အိၣ်ဆူၣ်ချ့ကိးဂၤ R2K ဘၣ်ဒိကနၣ်တၢ်ဖိကိးဂၤ, ဆၢဂ့ၤဆၢဝါသုဒီးကွဲမုာ်ဘၣ်သုလၢ R2K ကွဲၤလ့လိၤအတၢ်ရၤလီၤအံၤန့ၣ်လီၤ. R2K ကွဲၤလ့လိၤအံၤန့ၣ် မ့ၢ်ကညီစီၤကျိာ် ကွဲၤလ့လိၤတၢ်ကစီၣ်တၢ်ရၤလီၤသန့တခါလၢ အဘိးဘၣ်ရၤလီၤဝဲ ကညီကလုာ်အလုၢ်အလၢ်ထူသနူ အတၢ်အိၣ်မူအိၣ်ဂဲၤဒီး တၢ်ကဲထီၣ်အသးကိးမုၢ်နံၤလၢကီၢ်သူလ့ၤဟီၣ်ကဝီၤ ကီၢ်ပယီၤထံလီၢ်ကီၢ်ပူၤဒီးထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. R2K FM ကွဲၤလ့လိၤတၢ်ရဲၣ်တၢ်ကျဲၤတဖၣ်န့ၣ် ကိးမုၢ်နံၤဖဲဟါ 6 နၣ်ရံၣ်တုၤ 7 နၣ်ရံၣ်ဆၢကတီၢ် တၢ်ကနၣ်အီၤသ့ဖဲ 108 MHz န့ၣ်လီၤ. တဟါအံၤတၢ်ရဲၣ်တၢ်ကျဲၤတဖၣ်န့ၣ် ခဲမုၢ်ဆ့ၣ်ဂီၤ 7 နၣ်ရံၣ်တုၤ 8 နၣ်ရံၣ်ဆၢကတီၢ် တၢ်ကရၤလီၤကဒီးစ့ၢ်ကီးန့ၣ်လီၤ. တနံၤ 2025 နံၣ် လါအ့ဖြ့ၣ် 28 သီနံၤ ဟါ 6 နၣ်ရံၣ်တုၤ 7 နၣ်ရံၣ်ဆၢကတီၢ် လၢ R2K ကွဲၤလ့လိၤတၢ်ရဲၣ်တၢ်ကျဲၤလၢပကပာ်ဖျါထီၣ်သ့ၣ်တဖၣ်ကမ့ၢ်ဝဲ ကီၢ်သူလ့ၤဟီၣ်ကဝီၤပူၤ ကီၢ်ပယီၤထံလီၢ်ကီၢ်ပူၤဒီးထံဂုၤကီၢ်ဂၤတၢ်ကစီၣ်လၢဘၣ်ထွဲလိာ်သးတဖၣ်, တၢ်ဘိးဘၣ်ရၤလီၤကမျၢၢ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤ, တၢ်ဟ့ၣ်ပီညါသနဲၣ်တၢ်ရဲၣ်တၢ်ကျဲၤ, တၢ်သံကွၢ်စံးဆၢသနဲၣ်တၢ်ရဲၣ်တၢ်ကျဲၤဒီး တၢ်သူၣ်အုးသးဆၢသနဲၣ်တၢ်ရဲၣ်တၢ်ကျဲၤတဖၣ်န့ၣ်လီၤ. လၢတဟါအံၤ လၢ R2K ကွဲၤလ့လိၤတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် ပှၤလၢကဟံးန့ၢ်မူဒါကမ့ၢ်ဝဲ ယၤစီၤလၢာ်ဒိၣ်ဒီး ယၤနီၢ်ဖီထံထၣ်န့ၣ်လီၤ. မ့ၢ်နီၢ်ဖီထံထၣ်ဧၢ, တၢ်ရဲၣ်တၢ်ကျဲၤဆိကတၢၢ်တခါလၢ ပကပာ်ဖျါထီၣ်န့ၢ် R2K ပှၤဒိကနၣ်တၢ်ဖိတဖၣ်အဂီၢ်န့ၣ် ကမ့ၢ်မနုၤလဲၣ်. မ့ၢ်ဒ့ဖိလၢာ်ဒိၣ်, တၢ်ရဲၣ်တၢ်ကျဲၤဆိကတၢၢ်တခါလၢ ပကပာ်ဖျါထီၣ်န့ၢ် R2K ပှၤဒိကနၣ်တၢ်ဖိတဖၣ်အဂီၢ်န့ၣ် ကမ့ၢ်ဝဲတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ်လီၤ. မ့ၢ်နီၢ်ဖီထံထၣ်ဧၢ, လၢတဟါအံၤ လၢ R2K ပှၤဒိကနၣ်တၢ်ဖိတဖၣ်အဂီၢ် တၢ်ကစီၣ်လၢပကပာ်ဖျါထီၣ်န့ၢ်တဖၣ် ကမ့ၢ်မနုၤလဲၣ်. မ့ၢ်ဒ့ဖိလၢာ်ဒိၣ်, တဟါအံၤ လၢ R2K ပှၤဒိကနၣ်တၢ်ဖိတဖၣ်အဂီၢ် တၢ်ကစီၣ်လၢပကပာ်ဖျါထီၣ်တဖၣ်န့ၣ်ကမ့ၢ်ဝဲ KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်ထီဒုမါန့ၣ် သုးကီၣ်ကးဟ့ၣ်လံာ်ကွံာ်သုးကလၢၤတၢ်ကစီၣ်, တၢ်ပတုာ်တၢ်ခးအဆၢကတီၢ် ခီဖျိသုးကီၣ်ကးအတၢ်ဒုးအဃိ လီၢ်ကဝီၤကမျၢၢ်ဘၣ်သံဝဲ 20 ဂၤအဂ့ၢ် KNU စံးဝဲတၢ်ကစီၣ်, လၢမါဒလ့ တၢ်ကမၤစၢၤကမျၢၢ်လၢ ဘၣ်တူၢ်ဘၣ်ဟီၣ်ခိၣ်ဟူးတၢ်ဘၣ်ဒိဘၣ်ထံးအဂီၢ် ကီၢ်ကၠီၣ်တဲၣ်ဆှၢလီၤဝဲဆူၣ်ချ့ပှၤမၤတၢ်ဖိသၢဖုတဖုတၢ်ကစီၣ်ဒီး ကၠီၣ်တဲၣ်အ digital arrival card အံၤ မၤစၢၤတၢ်ဒ်သိးတၢ်ဃုထံၣ်က့ၤပှၤတူၢ်ကီၢ်တဖၣ်တၢ်ကစီၣ်တဖၣ်န့ၣ်လီၤ. တၢ်ကစီၣ်တဖၣ်အံၤ ပှၤလၢကပာ်ဖျါထီၣ်န့ၢ်ပှၤန့ၣ်ကမ့ၢ်ဝဲ စီၤလၢာ်ဒိၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် ကီၢ်ရ့ၣ်ဘျံးဒဝဲၢ်ဟီၣ်ကဝီၤ ဖဲလါအ့ဖြ့ၣ် 26 သီ 2025 နံၣ်အနံၤ ဟါခီဆၢကတီၢ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တဖၣ် ထီဒုမါန့ၣ် သုးကီၣ်ကးဟ့ၣ်လံာ်ကွံာ်သုးကလၢၤလၢအိၣ်ဖဲ ဝ့ၢ်တဝဲၢ်ကပၤ မၤမဲၢ်ၡီၣ်သဝီ ဖဲတဝဲၢ်ဝ့ၢ်တကူၣ်ကျဲမုၢ်ဖီခိၣ်အဂ့ၢ် ကွဲၤကလုာ်တၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. တၢ်ထီဒုမါန့ၣ် သုးကီၣ်ကးဟ့ၣ်လံာ်ကွံာ်သုးကလၢၤအပူၤ တၢ်ပၢၢ်ဆၢသုးပာ်ဖှိၣ်ဖီၣ်န့ၢ်မူဒံး ပယီၤသုးကီၣ်ကးပှၤသုးဖိ 15 ဂၤဒီး မၤန့ၢ်ဝဲတၢ်စုကဝဲၤကျိဖိအါန့ၢ် 18 ခိၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်လၢအနုာ်လီၤဒုး သုးကီၣ်ကးဟ့ၣ်လံာ်ကွံာ်သုးကလၢၤတဖၣ်မ့ၢ်ဝဲ သုးရ့ၣ် 12 သုးဒ့ 5, TPLF, DNLA ဒီး ယ့ၣ်ဖၠူၣ် ပကဖ တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါအ့ဖြ့ၣ် 12 သီအနံၤန့ၣ် KNLA သုးက့လွံၢ်ဒီးတၢ်ပၢၢ်ဆၢသုးပာ်ဖှိၣ်ဂံၢ်ဘါကရူၢ်တဖၣ် ထီၣ်ဒုးဝဲသုးကီၣ်ကးအထံတၢ်သုးတၢ်တိာ်ကူၣ်ကျၢၤခိၣ်သ့ၣ်သုးကလၢၤအံၤဒီး ဖဲလါအ့ဖြ့ၣ် 19 သီအနံၤန့ၣ် ထီၣ်ဒုးမၤန့ၢ်ဝဲသုးကလၢၤဃုာ်ဒီးစုကဝဲၤတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုးအံၤ ခီဖျိဟီၣ်ခိၣ်ဟူးဝးအဃိ ဘိးဘၣ်ရၤလီၤဝဲလၢ ကမၤတၢ်ပတုာ်တၢ်ခးလၢလါအ့ဖြ့ၣ် 2 သီတုၤ 22 သီအတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ သုးကီၣ်ကးအသုးဟဲဒုးတၢ်လၢကျံၤကျါဒီးခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်ဘၣ်သံဝဲ 20 ဂၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲဖဲ လါအ့ဖြ့ၣ် 26 သီအနံၤန့ၣ်လီၤ. သုးကီၣ်ကးအတၢ်ဟဲဒုးတၢ်အပူၤ သီခါခံဂၤ တကွဲတဂၤပာ်ဃုာ် လီၢ်ကဝီၤကမျၢၢ် 57 ဂၤဘၣ်ဒိဝဲအသိး သီခါပၠးယဲၢ်ဖျၢၣ် တၢ်ဘါသရိာ်တဖျၢၣ်ဒီး ဟံၣ်ဃီ 27 ဖျၢၣ်ဘၣ်ဟးဂီၤကွံာ်ဝဲအဂ့ၢ်စံးဝဲန့ၣ်လီၤ. သုးကီၣ်ကးတၢ်ပတုာ်တၢ်ခးတၢ်ဘိးဘၣ်ရၤလီၤအံၤ မ့ၢ်ဒၣ်ဒ်သိးကဒိးန့ၢ်တၢ်ဆီၣ်ထွဲမၤစၢၤတဖၣ်လၢ ဟီၣ်ခိၣ်ထံကီၢ်တဖၣ်အအိၣ်အဂီၢ် ဘိးဘၣ်ရၤလီၤဝဲဒီး မ့မ့ၢ်လၢတၢ်ပၢၢ်ဆၢသုးပၢဆှၢဃာ်ဝ့ၢ်တဖၣ်အပူၤတခီ ပညိၣ်ဒုးဝဲတပယူာ်ဃီလီၤအဂ့ၢ် KNU အလံာ်ဘိးဘၣ်ရၤလီၤပူၤပာ်ဖျါဃာ်ဝဲန့ၣ်လီၤ. တၢ်ပတုာ်တၢ်ခးအဆၢကတီၢ် ခီဖျိ KNU တကပၤ မၤတၢ်ထီၣ်ဒုးသုးကီၣ်ကးသုးကလၢၤတဖၣ်အဂ့ၢ်န့ၣ် ဖဲလါအ့ဖြ့ၣ် 20 သီအနံၤန့ၣ် သုးကီၣ်ကးပှၤကတိၤတၢ်ပၢ သုးခိၣ်ဒိၣ်ဂီၤဝ့ၢ် စီၤမင်းထွန်း တဲလီၤဝဲလၢ MRTV တဆီန့ၣ်လီၤ. KNU တပၤစ့ၢ်ကီး ဖဲလါအ့ဖြ့ၣ် 19 သီအနံၤ ဂီၤ 8 နၣ်ရံၣ်ဆၢကတီၢ် ဟဲထီၣ်ဒုးကီးတရံး ငါးတိုင်သဝီ ပတ္တမြားကွင်း တၢ်လီၢ်တဖၣ်အသိးတကးဘၣ် ဖဲဂီၤ 10 နၣ်ရံၣ် 50 မံးနံးနၣ်ရံၣ်ဆၢကတီၢ်စ့ၢ်ကီး ထီၣ်ဒုးဝဲမီဖးသူတၢ်ဘံၣ်တၢ်ဘၢသုးကလၢၤအဂ့ၢ် သုးကီၣ်ကးအပှၤကတိၤတၢ်ပၢ စီၤမင်းထွန်း စံးဝဲန့ၣ်လီၤ. သုးကီၣ်ကးစံးဝဲလၢဟီၣ်ခိၣ်ဟူးတၢ်မၤပူၤဖျဲးအဂီၢ်ဝံၤ မၤထီၣ်ထီၣ်တၢ်ပတုာ်တၢ်ခးအဆၢကတီၢ်တုၤလါအ့ဖြ့ၣ် 30 သီအနံၤန့ၣ်လီၤ. သုးကီၣ်ကးအသုးဘိးဘၣ်ရၤလီၤဝဲလၢကမၤတၢ်ပတုာ်တၢ်ခးအဂ့ၢ် စးထီၣ်လၢလါအ့ဖြ့ၣ် 2 သီတုၤ 24 သီအတီၢ်ပူၤ မၤဝဲကလံၤကျါတၢ်ဒုးဒီးခးလီၤကျိဖးဒိၣ်အိၣ်ထီၣ်ဝဲ 172 ဘျီဒီး ဖဲန့ၣ်အကျါ 73 ဘျီန့ၣ် လဲၤဒုးတၢ်လၢဟီၣ်ခိၣ်ဟူးဝးကဲထီၣ်သး လီၢ်ကဝီၤတဖၣ်အပူၤအဂ့ၢ် ဘီမုၢ်စၢဖှိၣ်ကရၢ ပှၤဂ့ၢ်ဝီခွဲးယာ်ဝဲၤဒၢး ထုးထီၣ်ဘိးဘၣ်ရၤလီၤဝဲလၢအပူၤကွံာ် 3 သီအတီၢ်ပူၤန့ၣ်လီၤ. စးထီၣ်လၢလါအ့ဖြ့ၣ် 2 သီတုၤ 18 သီနံၤအတီၢ်ပူၤ သုးကီၣ်ကးအသုးအံၤ တၢ်တယာ်ဖီခိၣ် 1 သီအတီၢ်ပူၤ ဟဲဒိးတၢ်လၢကလံၤကျါမ့တမ့ၢ် drone တၢ်ဒုးအိၣ်ထီၣ်ဝဲအဆၢကတီၢ် အဘျီ 10 အဂ့ၢ်ဝံၤ ကိးမုၢ်နံၤန့ၣ် ပှၤဘၣ်သံဝဲတစးန့ၣ် ဃုဂၤအဂ့ၢ်ဒီး တၢ်ဆၢကတီၢ်အံၤအပူၤ ခီဖျိကလံၤကျါတၢ်ဒုးအဃိ ပှၤဘၣ်သံအိၣ်ထီၣ် 105 ဂၤအဂ့ၢ် အလံာ်ဘိးဘၣ်ရၤလီၤပူၤပာ်ဖျါဃာ်ဝဲန့ၣ်လီၤ. ဖဲပူၤကွံာ်လါမးရှး 28 သီအနံၤ ဟီၣ်ကီၢ်ဟူးဝးအဃိ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်အါထီၣ်ဝဲလၢ မါဒလ့ဒီး ဒ်သိးတၢ်ဟ့ၣ်တၢ်အိၣ်ဆူၣ်အိၣ်ချ့ တၢ်အံးထွဲကွၢ်ထွဲကန့ၢ်အဂီၢ် ဆှၢလီၤကဒီးဝဲ ပှၤသၢဖုတဖုလၢအပာ်ဃုာ်ဒီး ကသံၣ်သရၣ်တဖၣ်အဂ့ၢ် ကၠီၣ်တဲၣ်တကပၤ ထုးထီၣ်ပာ်ဖျါဃာ်ဝဲန့ၣ်လီၤ. တၢ်ဆှၢလီၤပှၤသၢဖုတဖုလၢကအံးထွဲကွၢ်ထွဲတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ကသံၣ်သရၣ်ပာ်ဃုာ် ပှၤခဲလၢာ်အိၣ်ဝဲ 38 ဂၤဒီး ကၠီၣ်တဲၣ်သုးမုၢ်ဒိၣ် 25 ဂၤ ခဲလၢာ်ပာ်ဖှိၣ်အိၣ်ဝဲ 63 ဂၤအဂ့ၢ် ကၠီၣ်တဲၣ်မိၢ်သီဝဲၤဒၢးလၢအိၣ်ဖဲ ကီၢ်ပယီၤပူၤ ထုးထီၣ်ဘိးဘၣ်ရၤလီၤဝဲဖဲလါအ့ဖြ့ၣ် 26 သီအနံၤန့ၣ်လီၤ. အခဲအံၤတဘျီ ပှၤလၢကအံးထွဲကွၢ်ထွဲတၢ်တဖုအံၤန့ၣ် တၢ်မၤဟါခိၣ်သ့ၣ်လၢကမၤဝဲန့ၣ် ကမ့ၢ်ဝဲ တၢ်ဒုးဘၣ်ဟီၣ်ခိၣ်ဟူးဝးတၢ်ဘၣ်ဒိဘၣ်ထံးအဃိ ကမျၢၢ်ကျါတၢ်ဆါလၢအဘၣ်ကူဘၣ်ဂာ်သ့ၣ်တဖၣ် သုတရၤလီၤအသးအဂီၢ် ကဒီသဒၢန့ၢ်ဝဲအဂီၢ် တၢ်အိၣ်တၢ်ဆိးကဘံၣ်ကဘၢအဂီၢ်ဒီး တၢ်ကဒိးန့ၢ်ဘၣ်ထံလၢအကဆှီအဂီၢ် ကမၤဝဲအဂ့ၢ် ဘန်ကောက်ပိုစ့ၣ်တၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. ဟီၣ်ခိၣ်ဟူးဝံၤအလီၢ်ခံ ပှၤနီၣ်ဂံၢ် 2000 ဘျဲၣ်လၢအိၣ်ဆိးလၢ တၢ်ဘီထီၣ် တၢ်မၤပူၤဖျဲး တၢ်လီၢ်တစိၤတလီၢ်တဖၣ် တၢ်ဆါတၢ်ဘၣ်ကူဘၣ်ဂာ်ကဲထီၣ်သ့ၣ်တဖၣ် တၢ်မၤစှၤလီၤအီၤကသ့အဂီၢ် တၢ်ကထီထီၣ်တၢ်ထုးထီၣ်ထံကဆှီကဟၣ်အိၣ်ဝဲအဂ့ၢ် တၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ်ဆှၢလီၤပှၤခဲအံၤတဖုအကျါ ဂ့ၢ်ဂီၢ်အူပှၤမၤထူၣ်ဖျဲးတၢ် ခံဖုတဖုစ့ၢ်ကီးပာ်ဃုာ်ဝံၤ ပှၤတဖုလၢအိၣ်တ့ၢ်ဃာ်လၢကီၢ်ပယီၤတဖၣ်တခီ ဖဲမဟါတနံၤန့ၣ် ကဟဲတုၤလၢကီၢ်ကၠီၣ်တဲၣ်အဂ့ၢ် တဲဝဲစ့ၢ်ကီးန့ၣ်လီၤ. စးထီၣ်ဖဲလါမ့ၤ 1 သီအနံၤန့ၣ် TMC လံာ်ကွဲးနီၣ်ကွဲးဃာ်အလီၢ် တၢ်ကစးထီၣ်သူ Thailand Digital Arrival Card TDAC အံၤ ပှၤဟးကသုးတဖၣ် မ့ၢ်ဟဲတုၤလၢကၠီၣ်တဲၣ်အဆၢကတီၢ် ကဘၣ်လီၤဘၣ်စးဝဲဒီးတကးဘၣ် ပှၤတူၢ်ကီၢ်ဖိတဖၣ်လၢကဟဲခီကီၢ်စဲၣ်တဖၣ်စ့ၢ်ကီး တၢ်ဟူထံၣ်က့ၤတၢ်ဂ့ၢ်တၢ်ကျိၤအဆၢကတီၢ် မၤစၢၤဝဲသ့အဂ့ၢ်န့ၣ် တၢ်ပၢဆှၢရဲၣ်ကျဲၤပှၤနုာ်လီၤဟးထီၣ်ဝဲၤကျိၤ ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. Digital Arrival Card အံၤ ပှၤလၢဟဲနုာ်လီၤလၢခိကျဲထံကျဲဒီး ကလံၤကျိၤအကျဲတဖၣ်ခဲလၢာ် ကဘၣ်မၤပှဲၤဝဲန့ၣ်လီၤ. ပှၤဟးကသုးဖိတဖၣ်အံၤ တကျိၤဟဲဆူကၠီၣ်တဲၣ် 3 သီအနံၤန့ၣ် တၢ်ကဘၣ်မၤပှဲၤဆိဃာ်န့ၣ်လီၤ. ပှၤလၢကစးထီၣ်ဟဲလၢလါမ့ၤ 1 သီတဖၣ်န့ၣ် စးထီၣ်လၢလါအ့ဖြ့ၣ် 28 သီအနံၤန့ၣ် တၢ်ကဘၣ်တီၣ်ထီၣ်လံာ်ပတံလၢ TDAC website ပူၤန့ၣ်လီၤ. TDAC သနူအံၤ တၢ်ဘျးစၢဃာ်ဒီးကၠီၣ်တဲၣ်ပၢကီၢ်အ biometric database ဝံၤ တၢ်ပၢဆှၢရဲၣ်ကျဲၤပှၤနုာ်လီၤဟးထီၣ်အပှၤဘၣ်မူဒါတဖၣ် ဟူထံၣ်သမံသမိးဝဲ ပှၤကီၢ်ချၢဖိတဖၣ်ဒီး တၢ်မၤကမၣ်ကီၢ်မ့ၢ်တဖၣ်သ့န့ၣ်လီၤ. တၢ်ဘျးစၢဃာ်ဝဲသနူခံခါအံၤအဃိ တၢ်ဂ့ၢ်တၢ်ကျိၤလၢပှၤကီၢ်ချၢဖိအသီနုာ်လီၤတဖၣ်အံၤ အကစးဒၣ်ဝဲကလဲၤနုာ်လီၤဆူကၠီၣ်တဲၣ်ပၢကီၢ်အ data ပူၤဝံၤ တၢ်ဂ့ၢ်တၢ်ကျိၤတဖၣ်တလိၣ်လၢပှၤဘၣ်ထွဲနုာ်လၢ computer သနူအပူၤဒ်သိးလၢအပူၤကွံာ်လၢၤဘၣ်န့ၣ်လီၤ. သနူအဝဲအံၤန့ၣ် ကတိစၢၤမၤစၢၤဝဲ ဒ်သိးတၢ်ကဒုးလီၤပှီၢ်ကဲတဖၣ်လၢ အသူဝဲကၠီၣ်တဲၣ်ဒ် တၢ်ကမၤကမၣ်ကီၢ်မ့ၢ်တဖၣ်အဂီၢ်အဂ့ၢ် ကၠီၣ်တဲၣ်ပၢကီၢ်ကရၢစံးဝဲန့ၣ်လီၤ. R2K ပှၤဒိကနၣ်တၢ်ဖိကိးဂၤ, ခဲအံၤ တၢ်ကစီၣ်သနၢၣ်ဝံၤလံအဃိ ပတၢ်ရဲၣ်ကျဲၤဆူညါတခါန့ၣ် ကမ့ၢ်ဝဲ တၢ်ဘိးဘၣ်ရၤလီၤကမျၢၢ်အတၢ်ဖံးတၢ်မၤတၢ်ရဲၣ်ကျဲၤန့ၣ်လီၤ. အိၣ်ခိးဒိကနၣ်သကိးနီၤ. အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ကတီၢ်ခဲအံၤ တၢ်ရဲၣ်တၢ်ကျဲၤလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ တၢ်ဘိးဘၣ်ရၤလီၤဘၣ်ထွဲဒီး ကမျၢၢ်တၢ်ဒီသဒၢလိာ်သးတၢ်ဖံးတၢ်မၤတဖၣ်န့ၣ်လီၤ. တၢ်ဂ့ၢ်အဆိကတၢၢ်တခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ တချုးလၢကဘီယူၤဟဲခးလီၤတၢ်ဒံးဘၣ်အကတီၢ် တၢ်လၢပကဘၣ်အိၣ်ကတီၤဆိသးတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်အိၣ်ကတီၤဆိသးန့ၣ်ကမ့ၢ်ဝဲ ကဘီယူၤအိၣ်ဟးထီၣ်လၢကဘီယူၤပျီ တၢ်ကသ့ၣ်ညါဘၣ်အဂီၢ် တၢ်ကဘၣ်အိၣ်ခိးဟံးန့ၢ်တၢ်ကစီၣ်လၢ channel လၢတၢ်နာ်န့ၢ်သ့ လၢအိၣ်ခိးကွၢ်ကဘီယူၤတၢ်ယူၤထီၣ်က့ၤလီၤတဖၣ်အအိၣ်တဆီန့ၣ်လီၤ. အဒိ ဒ်သိးဒီး Intelligence for Air Force Telegram Channel န့ၣ်လီၤ. တၢ်ခံထံၣ်တထံၣ်န့ၣ်ကမ့ၢ်ဝဲ ပှၤလၢအိၣ်ခိးတၢ်တဖၣ် တၢ်ကပာ်လီၤန့ၢ်အီၤတၢ်ဆၢကတီၢ်ဒီး ဟ့ၣ်လီၤမူဒါအဂီၢ်န့ၣ်လီၤ. သၢထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟံးန့ၢ်သုးဂ့ၢ်ဝီတၢ်ကစီၣ်တၢ်အိၣ်သးတဖၣ် တပယူာ်ဃီန့ၣ်လီၤ. ဒီး 41 န့ၣ် ကမ့ၢ်ဝဲ တၢ်ကဘၣ်ဟ့ၣ်ကလံၤကျါတၢ်ဒီသဒၢတၢ်သ့ၣ်ညါလၢ ပာ်ဃုာ်ဒီးကမျၢၢ် ဒီးတၢ်ဂ့ၢ်လိာ်ဆိသးတဖၣ် တၢ်ကဘၣ်မၤအီၤတလီၢ်လီၢ်န့ၣ်လီၤ. ဒီး 51 န့ၣ် ကမ့ၢ်ဝဲ တၢ်ကဘၣ်ခိၣ်တၢ်ပူၤအိၣ်သဒၢသးလၢမ့ၣ်ပိၢ်တဖၣ် ပာ်ဃုာ်ဒီးတၢ်အိၣ်ခူသူၣ်လီၢ်တဖၣ်အဂီၢ် လၢၢ်ပူၤလ့ပူၤ သ့ၣ်ပှၢ်တဖၣ် တၢ်ကဘၣ်ဃုဆိပာ်ပနီၣ်ဃာ်အီၤန့ၣ်လီၤ. 61 န့ၣ် ကမ့ၢ်ဝဲ တၢ်ကဘၣ်ဒုးအိၣ်ထီၣ်ကရူၢ်လၢပာ်ဃုာ်ဒီး ပှၤဘၣ်မူဘၣ်ဒါလၢ တၢ်ဆဲးကျိးအီၤလၢဂ့ၢ်ဂီၢ်အူအဂီၢ်ဒီး ဘျးစဲဃာ်အီၤန့ၣ်လီၤ. ဒီး 71 န့ၣ် ကမ့ၢ်ဝဲ တၢ်ကဘၣ်ဟ့ၣ်တၢ်သ့ၣ်ညါဘၣ်ထွဲ နီၣ်တဂၤဂ့ၢ်ခီၣ်ထံးတၢ်ဒီသဒၢလီၤသးအဂီၢ်န့ၣ်လီၤ. 81 န့ၣ် ကမ့ၢ်ဝဲ ဂ့ၢ်ဂီၢ်အူတၢ်ဖိတၢ်လံၤတဖၣ် တၢ်ကဘၣ်ဘိၣ်ထီၣ်အီၤဘံၣ်ဘံၣ်ဘၢဘၢဝံၤ ခူၣ်လီၤပာ်ဃာ်အီၤလၢဟီၣ်ခိၣ်လာ်န့ၣ်လီၤ. ဒီးအကတၢၢ်တထံၣ်န့ၣ် ကမ့ၢ်ဝဲ လၢတၢ်အိၣ်သဒၢသးလီၢ်တဖၣ်အပူၤ တၢ်ကဘၣ်ကတီၤဆိဃာ်တၢ်အီၣ်တၢ်အီ, ထံအီ, ဂ့ၢ်ဂီၢ်အူကသံၣ်ကသီဒီး လီၤဆီမ့ၣ်အူတဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ပမ့ၢ်ဒိးန့ၢ်တၢ်ကစီၣ်လၢ ကဘီယူၤကဟဲခးလီၤတၢ်ဖဲ ပအိၣ်တၢ်ဟီၣ်ကဝီၤတၢ်လီၢ်န့ၣ် တၢ်လၢပကဘၣ်မၤထွဲတဖၣ်န့ၣ်လီၤ. တၢ်ခီၣ်ထံးတထံၣ်လၢပကဘၣ်မၤထွဲအီၤန့ၣ်ကမ့ၢ်ဝဲ ပမ့ၢ်ဒိးန့ၢ်တၢ်ဟ့ၣ်ပလီၢ်လၢ ကဘီယူၤကဟဲခးလီၤတၢ်န့ၣ် ပကဘၣ်ပဒ့ၣ်ဟးဆှဲးပသးတဘျီဃီဆူ တၢ်ပူၤအိၣ်သဒၢသးလၢမ့ၣ်ပိၢ် ဒီးတၢ်အိၣ်ခူသူၣ်လီၢ်တဖၣ်န့ၣ်လီၤ. ခံထံၣ်တထံၣ်န့ၣ်ကမ့ၢ်ဝဲ တၢ်ပျံၤတၢ်ဖုးအဃိ တၢ်ဟးဃ့ၢ်ဖဲခိၣ်တိၤလိၤသုတကဲထီၣ်တဂ့ၤအဂီၢ် ပကဘၣ်ပာ်သူၣ်ပာ်သးဒီး လဲၤချ့ကတၢၢ်ဆူတၢ်အိၣ်ခူသူၣ်လီၢ်န့ၣ်လီၤ. ဒီးသၢထံၣ်တထံၣ်န့ၣ်ကမ့ၢ်ဝဲ ပသုတဃ့ၢ်ဒီဒူၣ်ဒီထၢတဂ့ၤ. မ့မ့ၢ်ပကနီၤဖးလီၤပသးဒီး သုးပသးဒီးဟံးန့ၢ်တၢ်ဒီသဒၢလၢတၢ်ဘှ့ၣ်တၢ်ဘီၣ်အပူၤန့ၣ်တက့ၢ်. လွံၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ဟူးတၢ်ဂဲၤလၢအိၣ်ဖျိအိၣ်ဖျါတဖၣ်, တၢ်ကုၢ်ထီၣ်မ့ၣ်အူ, ဒွဲၣ်အူထီၣ်မ့ၣ်အူ, ပာ်ဟုၣ်မုၢ်နၤကတီၢ်တၢ်မၤကပီၤထီၣ်မ့ၣ်အူဒီး တၢ်စူးကါဝဲလီၤဆီလၢအကပီၤဒိၣ်တဖၣ် တၢ်ကဘၣ်ဟးဆှဲးအီၤန့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ လၢတၢ်ဟံးန့ၢ်တၢ်ကစီၣ်အပူၤ တၢ်သုတဆဲးကျိးလီၤတဲာ်စိလၢတၢ်ဆၢကတီၢ်ယံာ်တဂ့ၤန့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ကဘီယူၤဟဲခးလီၤတၢ်ဝံၤအလီၢ်ခံ တၢ်လၢပကဘၣ်မၤထွဲအီၤတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်မၤထွဲအီၤန့ၣ်ကမ့ၢ်ဝဲ တၢ်ခးလီၤတၢ်ဝံၤတဝံၤ ပကဘၣ်အိၣ်ခိးကွၢ်အီၤလီၤတံၢ်လီၤဆဲးန့ၣ်လီၤ. ခံထံၣ်တထံၣ်န့ၣ်ကမ့ၢ်ဝဲ ကဘီယူၤမ့ၢ်တဟဲက့ၤကဒါက့ၤလီၤတံၢ်မးဒီး ပှၤလၢအိၣ်ခူသူၣ်တဖၣ်ကဟးထီၣ်ကဒါက့ၤ ဂ့ၤဂ့ၤဘၣ်ဘၣ်အဂီၢ် တၢ်ကဘၣ်ဒုးနဲၣ်အီၤတၢ်ပနီၣ်န့ၣ်လီၤ. ဒီးသၢထံၣ်တထံၣ်န့ၣ်ကမ့ၢ်ဝဲ ပှၤဘၣ်ဒိဘၣ်ထံးဒီး ပှၤလီၤမၢ်အိၣ်တအိၣ် ပကဘၣ်သမံသမိးကွၢ်အီၤလီၤတံၢ်လီၤဆဲးန့ၣ်လီၤ. လွံၢ်ထံၣ်တထံၣ်န့ၣ်ကမ့ၢ်ဝဲ ပှၤဘၣ်ဒိဘၣ်ထံးမ့ၢ်အိၣ်န့ၣ် ပကဘၣ်ဟ့ၣ်အီၤဂံၢ်ခီၣ်ထံးဆူၣ်ချ့တၢ်ကဟုကယာ်ဝံၤ ပကဘၣ်ဆှၢအီၤဆူ တၢ်လီၢ်လၢတၢ်ဟ့ၣ်ဆူၣ်ချ့တၢ်ကဟုကယာ်သ့အလီၢ်န့ၣ်လီၤ. ယဲၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်မၤပျီက့ၤတၢ်ဟးဂူာ်ဟးဂီၤတဖၣ်, တၢ်ကဲထီၣ်သးအပူၤ တၢ်ကဘၣ်ဟံးန့ၢ်ဃာ်ပှၤကညီဒီး တၢ်ဖိတၢ်လံၤတၢ်အုၣ်ကီၤတၢ်မၤနီၣ်မၤဃါတဖၣ်, တၢ်ကဘၣ်ဒွဲၣ်အူကွံာ်ပှၤသံအစိၣ်တဖၣ်, တၢ်ကဘၣ်မၤဝဲဘၣ်ထွဲ နီၢ်သးတၢ်ကဟုကယာ်တဖၣ်န့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်သူၣ်ထီၣ်ဆီလီၤကဒါက့ၤတၢ်လၢအလိၣ်တဖၣ်ဒီး တၢ်ကဘၣ်မၤန့ၢ်နီၢ်ခိနီၢ်သးတၢ်က့ၤသူၣ်ထီၣ်ဆီလီၤကဒါက့ၤတဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်ကဒီးန့ၢ်သုန့ၣ် ဘၣ်ထွဲဒီး တၢ်ဒီသဒၢဆိကျိဖးဒိၣ်တၢ်လီၢ်ဘၣ်ယိၣ်တဖၣ်အဂ့ၢ်န့ၣ်လီၤ. တၢ်ခီၣ်ထံးတခါလၢပကပာ်ဖျါထီၣ်န့ၣ် ကမ့ၢ်ဝဲ တၢ်ဒုးတၢ်အိၣ်သးလၢကကဲထီၣ်တၢ်လီၢ်ဘၣ်ယိၣ်လၢ ပဒူသဝီအဂီၢ်န့ၣ် ပသ့ၣ်ညါအီၤကသ့ဒ်လဲၣ်. ကျိဖးဒိၣ်ကလုာ်န့ၣ် ပနၢ်ဟူအီၤသ့လၢ တၢ်လီၢ်လၢအစီဆှံဒီးသဝီအါဖျၢၣ်န့ၣ်လီၤ. ပမ့ၢ်နၢ်ဟူကျိဖးဒိၣ်လီၤတဲာ်အကလုာ်န့ၣ် တဘၣ်ပျံၤတၢ်အါတလၢတဂ့ၤ. ပမ့ၢ်နၢ်ဟူကျိဖးဒိၣ်လီၤတဲာ်အကလုာ်ပာ်ဃုာ်ဒီး ကျိပိၢ်ကဟၣ်ဖးဒိၣ်အကလုာ်ဒ်သိးသိးန့ၣ် တၢ်ဒုးအံၤ တအိၣ်ဘူးတလၢဒီးသဝီအသိး တယံၤတလၢစ့ၢ်ကီးဘၣ်. ဘၣ်ဆၣ် ပမ့ၢ်နၢ်ဟူဃုာ်ဒီး တၢ်ခးကျိဖိအကလုာ်တဘီဝံၤတဘီလံန့ၣ်ဒီး တၢ်ဒုးအံၤ ဘူးထီၣ်ဒီးသဝီလံန့ၣ်လီၤ. ဖဲန့ၣ် ပကဘၣ်စးထီၣ်အိၣ်ကတဲာ်ကတီၤပသးလၢ ပကဟးဆှဲးတၢ်ဒုးအဂီၢ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါန့ၣ်ကမ့ၢ်ဝဲ ကျိဖးဒိၣ်အကလုာ်တဖၣ်န့ၣ် မ့ၢ်တၢ်မနုၤလဲၣ်, ဒီးပကဘၣ်ဒီသဒၢအီၤဒ်လဲၣ်. တၢ်ဒုးပူၤ ကျိဖးဒိၣ် 40 မမ လၢ ပှၤကိးစ့ၢ်ကီးအီၤလၢ M79 န့ၣ် ပှၤခးအီၤဘူးဘူးတံၢ်တံၢ်ဖိန့ၣ်လီၤ. တၢ်စုကဝဲၤအံၤ တၢ်ဒုးသုးခံခီခံကပၤလၢာ် စူးကါဝဲအအါကတၢၢ်န့ၣ်လီၤ. ဝံၤဒီး ကျိဖးဒိၣ်လၢဘၣ်တၢ်ထုးထီၣ်န့ၢ်အီၤ ကျိချံလီၤလီၤဆီဆီ ဒီးဘၣ်တၢ်ဖျီၣ်ထီၣ်အီၤလၢ ကျိအခိၣ်ထိးဒီး တၢ်ခးအီၤဒ်သိး မ့ၣ်ပိၢ်သၣ်ကလုာ်စ့ၢ်ကီးအိၣ်န့ၣ်လီၤ. အလီၢ်ခံခဲအံၤ တၢ်စူးကါအါအါကတၢၢ်န့ၣ်မ့ၢ်ဝဲ RPG-7 န့ၣ်လီၤ. လၢခံတခါ သုးကီၣ်ကးအသုးတဖၣ်န့ၣ် စူးကါဝဲ 60 မ.မ. မီၣ်တၢ်တဖၣ်အါအါဂီၢ်ဂီၢ်လီၤ. ဒီးစူးကါဝဲအါအါကတၢၢ်လၢခံတခါန့ၣ်မ့ၢ်ဝဲ 120 မ.မ. လၢပှၤအိၣ်ခးစိအီၤလၢသုးကလၢၤပူၤတဖၣ်န့ၣ်လီၤ. တၢ်စုကဝဲၤသ့ၣ်တဖၣ်အံၤ ဘၣ်တၢ်စူးကါတ့ၢ်အီၤလၢအပူၤကွံာ်စိတဖၣ်လံၤလံၤအသိး တုၤမုၢ်မဆါတနံၤအံၤစ့ၢ်ကီး ဘၣ်တၢ်စူးကါအီၤန့ၣ်လီၤ. ဖဲ 2021 နံၣ် သုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ သုးကီၣ်ကးအသုးတဖၣ်စူးကါဝဲ howitzer မျိာ်တၢ်စုကဝဲၤလၢ ဘၣ်တၢ်ဘျးလီၤစဲၤအီၤန့ၢ်လၢ သိလ့ၣ်အလီၢ်ခံတဖၣ်လီၤ. ဒီးတၢ်လၢပတဲတ့ၢ်အကျါ 40 မ.မ. တၢ်စုကဝဲၤတဖၣ်ဒီး မ့ၣ်ပိၢ်သၣ်လၢဘၣ်တၢ်ဖျီၣ်ခးအီၤလၢ ကျိအခိၣ်ထူတဖၣ်န့ၣ် လဲၤသ့ဒၣ်တုၤ ကိုက် 300 ဒီး ကိုက် 400, မ့မ့ၢ် RPG န့ၣ် လဲၤသ့ဒၣ်တုၤ ကိုက် 600 ဒီး 700 အဃိ ဒူသဝီဖိတဖၣ် ကွၢ်တၢ်ဒုးအတၢ်အိၣ်သးဒီး ဃ့ၢ်ပူၤဖျဲးအသးသ့န့ၣ်လီၤ. မ့မ့ၢ် 60 မ.မ. တခီ တၢ်ခးအီၤန့ၣ်အပူၤကတၢၢ် စးထီၣ်လၢ 68 ကိုက်တုၤ ကိုက် 3000 ဒီး ကိုက် 4000, 3 ကံလိမံၤထၢၣ်ဒီး 4 ကံလိမံၤထၢၣ်သ့န့ၣ်လီၤ. ကျိဖးဒိၣ်တဖၣ်အံၤ တၢ်စိာ်ထီၣ်စိာ်လီၤအီၤန့ၣ်ညီလီၤ. ကျိချံစ့ၢ်ကီး အိၣ်ဝဲအါမးန့ၣ်လီၤ. ပှၤမ့ၢ်အိၣ်ခးစိလၢအယံၤန့ၣ် လီၤတဲာ်ဘၣ်ဝဲဖဲ သဝီအိၣ်ဘူးတဖၣ် အတၢ်သူၣ်တၢ်ဖျးလီၢ်ဒီး အတၢ်ဖံးအီၣ်မၤအီၣ်အလီၢ်ကျဲသ့ဝဲန့ၣ်လီၤ. တၢ်လၢခံတခါန့ၣ် လၢတၢ်ဒုးကဲထီၣ်အလီၢ် သုးကီၣ်ကးအသုးကလၢၤပူၤ ခးစၢၤတၢ်လၢ 120 မ.မ. တဖၣ်န့ၣ်လီၤ. တၢ်လၢ 120 မ.မ. န့ၣ် တၢ်ခးအီၤန့ၢ်တုၤလၢအကံလိမံၤထၢၣ် 10 ညါန့ၣ်လီၤ. တၢ်တိာ်ကူာ်ကျဲသုးကလၢၤလၢ ဆီလီၤဃာ် 120 မ.မ. ကျိဖးဒိၣ်တဖၣ် မ့ၢ်အအိၣ်ဖဲလဲၣ်န့ၣ် အါတက့ၢ်ဒူသဝီပၢပြးတဖၣ် သ့ၣ်ညါဆိဝဲန့ၣ်လီၤ. တၢ်န့ၣ်အဃိ ကျိချံလီၤတဲာ်သ့ တၢ်ဒ့စၢၤအယံၤ ကံလိမံၤထၢၣ် 10 န့ၣ် မ့ၢ်အပူၤဒီးပသဝီဧါ တပူၤဒီးပသဝီဧါန့ၣ် တၢ်တယာ်ဆိအီၤသ့န့ၣ်လီၤ. သုးကီၣ်ကးအပှၤသုးဖိလၢတၢ်မဲာ်ညါတဖၣ် ဟ့ၣ်တၢ်ဂ့ၢ်တၢ်ကျိၤမ့ၢ်ကမၣ်န့ၣ် ကျိဖးဒိၣ်ချံစ့ၢ်ကီး တလီၤတဲာ်လၢတၢ်ဒုးကဲထီၣ်အလီၢ်လိၤလိၤဘၣ်ဒီး လဲၤလီၤတဲာ်လၢသဝီအိၣ်ဘူးတဖၣ်အပူၤ မ့တမ့ၢ် တၢ်ဖံးအီၣ်မၤအီၣ်အလီၢ်ကျဲပူၤသ့န့ၣ်လီၤ. ကျိဖးဒိၣ်အံၤ မၤဟးဂီၤတၢ်ဆူၣ်ဒိၣ်မးလီၤ. ဖဲတၢ်စးထီၣ်ခးအီၤအကတီၢ် ပကနၢ်ဟူဘၣ်တၢ်ကလုၢ်သီၣ်ကဒၢကဒၢန့ၣ်လီၤ. ဒီးမ့ၢ်ယံာ် 5 စဲးကၣ်တုၤ 10 စဲးကၣ်ဃၣ်ဃၣ်န့ၣ် ပကနၢ်ဟူဘၣ်ကျိချံလီၤတဲာ်ပိၢ်ဖးအကလုၢ်ဖးဒိၣ်န့ၣ်လီၤ. တချုးကျိချံလီၤတဲာ်အကတီၢ် ပမ့ၢ်နၢ်ဟူကျိဖးဒိၣ်အချံတရံးသးအကလုၢ်လံန့ၣ်ဒီး ဖဲပအိၣ်တၢ်လီၢ်တတီၤဂ့ၤတတီၤဂ့ၤ ပကဘၣ်ဒါလီၤပသးဖဲဟီၣ်ခိၣ်လိၤတဘျီဃီန့ၣ်လီၤ. တၢ်တရူးဟူးဝးသးလၢ အိၣ်ဟဲဖဲတၢ်ပိၢ်ဖးတဖၣ် သုတမၤဘၣ်ဒိသးဖျၢၣ်တဂ့ၤအဂီၢ် ပာ်ဘၢဃာ်သးနါပှၢ်အစံာ်တကပၤလၢစုဒီး အိၣ်ဒါလီၤသးလၢဟီၣ်ခိၣ်လိၤန့ၣ်တက့ၢ်. ပမ့ၢ်အိၣ်လၢခူပူၤသံၣ်ပူၤဒီး မၤတၢ်အဆၢကတီၢ်န့ၣ် ဃ့ၢ်အိၣ်ကဒုလၢဟီၣ်ခိၣ်လီၢ်ဘံအလီၢ်တဖၣ်, ထံကျိတဖၣ်အပူၤ လၢအဘူးဒီးနၤတက့ၢ်. ဒီးတဘၣ်အိၣ်ဖှိၣ်သကိးတပူၤဃီတဂ့ၤ. ပကဘၣ်အိၣ်စီဆှံယူၤလိာ်သးန့ၣ်လီၤ. ဟီၣ်ဝ့ၢ်စၢၣ်ကျိဖးဒိၣ်လၢပှၤဟဲစိာ်သ့လၢတၢ်ဒုးအကပၤဒီး ပှၤစိာ်ထီၣ်စိာ်လီၤအီၤညီန့ၣ် လီၤပျံၤဒိၣ်န့ၢ်ဒံး 120 မ.မ. န့ၣ်လီၤ. ဒီးကျိဖးဒိၣ်အံၤ တၢ်ခးအီၤန့ၣ်စးထီၣ်လၢ 20 ကံလိမံၤထၢၣ်တုၤ 30 ကံလိမံၤထၢၣ်သ့န့ၣ်လီၤ. 120 မ.မ. မ့ၢ်ဂ့ၤ, ဟီၣ်ဝ့ၢ်စၢၣ်ကျိဖးဒိၣ်မ့ၢ်ဂ့ၤ, တၢ်ဒုးမ့ၢ်ကဲထီၣ်မး ပှၤခးအီၤတမ့ၢ်ဘၣ်. သုးကီၣ်ကးတကပၤ မ့ၢ်ဃၣ်ကွံာ်လၢတၢ်ဒုးဒီး အတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်မ့ၢ်အါန့ၣ် ညီနုၢ်ပညိၣ်ခးလီၤဒူသဝီတဖၣ်အဃိ ပသုတဆိကမိၣ်တၢ်ဒုးကဲထီၣ်တကဲထီၣ်ဒီး တၢ်ဒုးဘူးဒီးပှၤ ယံၤဒီးပှၤတဂ့ၤ. ထီဘိပကဘၣ်ပလီၢ်ပသးလၢတၢ်စုကဝဲၤတဖၣ်အံၤန့ၣ်လီၤ. အဝဲသ့ၣ်မ့ၢ်ခးလီၤတၢ်စ့ၢ်ကီး ဒ်သိးတၢ်ပနီၣ်ကဘၣ်အဂီၢ် တၢ်သူၣ်ထီၣ်လၢအိၣ်ဖျိအိၣ်ဖျါဒ်သိးဒီး တၢ်မၤလိကၠိတဖၣ်, သရိာ်တဖၣ်, သီခါဖၠၣ်တဖၣ်န့ၣ် ညီနုၢ်ခးလီၤဝဲတီတီန့ၣ်လီၤ. ဒ်သိးပကပူၤဒီးတၢ်စုကဝဲၤဖိအတၢ်လီၤဘၣ်ယိၣ်အဂီၢ် ပလဲၤအိၣ်ခူသူၣ်လၢ တၢ်သူၣ်ထီၣ်ဖးဒိၣ်ပူၤသ့ဘၣ်ဆၣ် တၢ်သူၣ်ထီၣ်လၢအိၣ်ဖျိအိၣ်ဖျါဒ်သိးအံၤတဖၣ် ကဲထီၣ်ကျိဖးဒိၣ်အတၢ်ခးပညိၣ်လီၢ်အဃိ ပကဘၣ်ပလီၢ်သးန့ၣ်လီၤ. လၢတၢ်န့ၣ်အဃိ ပမ့ၢ်နၢ်ဟူကျိဖးဒိၣ်အကလုၢ်လံန့ၣ်ဒီး ပသုတလဲၤဃ့ၢ်အိၣ်ကဒုလၢဟံၣ်ဖးဒိၣ်တဖၣ် တၢ်မၤလိကၠိတဖၣ်တဂ့ၤ. မ့မ့ၢ်ပကနုာ်လီၤဆူ တၢ်ပူၤဒီသဒၢမ့ၢ်ပိၢ်ဒီး ပမ့ၢ်ရၤလီၤပသးဒီး အိၣ်ဒါလီၤပသးလၢ ထံကျိတဖၣ်အပူၤ, ထံကျိတဖၣ်အပူၤန့ၣ် ကမ့ၢ်တၢ်လၢအမၤစှၤလီၤတၢ်လီၤဘၣ်ယိၣ်အါဒိၣ်ဝဲန့ၣ်လီၤ. ခီဖျိလၢပအိၣ်ရၤလီၤပသးအဃိ အစှၤကတၢၢ်တၢ်ဘၣ်ဒိဘၣ်ထံးမ့ၢ်အိၣ်ဒၣ်လဲာ် ပှၤလၢအအိၣ်လၢတၢ်လီၢ်အဂၤတဖၣ် မၤစၢၤဝဲကသ့န့ၣ်လီၤ. ပမ့ၢ်အိၣ်ဖှိၣ်ရိဖှိၣ်ဒီး ကျိချံမ့ၢ်လီၤတဲာ်ပိၢ်ဖးလၢ ပအိၣ်ဖှိၣ်လီၢ်အကျါန့ၣ် ပကဘၣ်ဒိခဲလၢာ်ဒီး ပမၤစၢၤလိာ်သးတဂၤဒီးတဂၤ တန့ၢ်လၢၤဘၣ်ကဲထီၣ်ဝဲသ့န့ၣ်လီၤ. အခဲအံၤ ပကပာ်ဖျါထီၣ်ကဒီးန့ၢ်သုဘၣ်ထွဲဒီး ဟီၣ်လာ်မ့ၣ်ပိၢ်တၢ်လီၤဘၣ်ယိၣ်တၢ်ဟ့ၣ်ပလီၢ်တဖၣ်လီၤ. ဟီၣ်လာ်မ့ၣ်ပိၢ်တၢ်လီၢ်ဘၣ်ယိၣ်တၢ်ဟ့ၣ်ပလီၢ်, ဟီၣ်လာ်မ့ၣ်ပိၢ်အကလုာ်တဖၣ်လၢပကဘၣ်ပလီၢ်သးန့ၣ် မ့ၢ်ဒ်လဲၣ်တဖၣ်လဲၣ်. တၢ်နီၤဖးလီၤဟီၣ်လာ်မ့ၣ်ပိၢ်သ့ ခံကလုာ်လၢအမ့ၢ် ဟီၣ်လာ်မ့ၣ်ပိၢ်လၢမၤသံတၢ်ဒီး မၤဟးဂီၤသိလ့ၣ်န့ၣ်လီၤ. ပမ့ၢ်ကွၢ်တၢ်ဘၣ်ဒိဘၣ်ထံးအတၢ်အိၣ်သးတဖၣ်န့ၣ် ပထံၣ်ဘၣ်လၢ သုးကီၣ်ကးတဖၣ် စူးကါဝဲမ့ၣ်ပိၢ်မၤသံပှၤကညီအကလုာ်အအါကတၢၢ်အိၣ်ဝဲသၢကလုာ်န့ၣ်လီၤ. မ့ၣ်ပိၢ်ခီၣ်ထံးတကလုာ်န့ၣ်ကမ့ၢ်ဝဲ မ့ၣ်ပိၢ်လၢပှၤထွဲဘၣ်ဒီးပိၢ်ဖး, မ့ၣ်ပိၢ်တကလုာ်အံၤ လၢမ့ၣ်ပိၢ်ကျါတၢ်ထံၣ်ဘၣ်အအါကတၢၢ်န့ၣ်လီၤ. ညီနုၢ်တၢ်ဒိးလီၤဝဲဒီးပျံၤတဖၣ်န့ၣ်လီၤ. မ့ၣ်ပိၢ်ခံကလုာ်တကလုာ်န့ၣ် ကမ့ၢ်ဝဲ မ့ၣ်ပိၢ်မၤသံပှၤကူပှၤကညီ, မ့ၣ်ပိၢ်မၤသံပှၤကူပှၤကညီတခီ ဒ်အမံၤအသိး ပှၤလၢယီၢ်ဘၣ်ဝဲန့ၣ် မ့ၢ်မ့ၣ်ပိၢ်တဖၣ်လၢ မၤဘၣ်ဒိဘၣ်ထံးတၢ်ဒီး မၤသံတၢ်န့ၣ်လီၤ. မ့ၣ်ပိၢ်အံၤန့ၣ် အက့ၢ်အဂီၤအရဲၣ်တဒိၣ်ဒ်သိးဒီး မ့ၣ်ပိၢ်မၤဟးဂီၤသိလ့ၣ်ဘၣ်ဆၣ် အိၣ်ထဲသိးဒီးဆီဒံၣ်န့ၣ်လီၤ. မ့ၣ်ပိၢ်မၤသံပှၤကူပှၤကညီန့ၣ် မ့ၢ်မ့ၣ်ပိၢ်တကလုာ်လၢ ပိၢ်ဖးထီၣ်တဘျီဃီအဃိ တၢ်မ့ၢ်ယီၢ်ဘၣ်န့ၣ် ပိၢ်ဖးထီၣ်တဘျီဃီဝံၤ မၤဘၣ်ဒိဘၣ်ထံး မၤသံမၤပှၢ်တၢ်သ့န့ၣ်လီၤ. အဃိဒီး မ့ၣ်ပိၢ်ဒ်သိးအံၤတဖၣ် မ့ၢ်လီၤဘျၢလၢဟီၣ်ခိၣ်လာ်န့ၣ် တၢ်ထံၣ်အီၤညီညီတသ့ဘၣ်ဒီး ပှၤယီၢ်ဘၣ်အီၤသ့န့ၣ်လီၤ. မ့ၣ်ပိၢ်သၢကလုာ်တကလုာ်န့ၣ်ကမ့ၢ်ဝဲ မ့ၣ်ပိၢ်စံၣ်ထီၣ်ပိၢ်ဖး, မ့ၣ်ပိၢ်တကလုာ်အံၤ ဖဲပိၢ်ဖးကတီၢ် တပိၢ်ဖးဖဲဟီၣ်ခိၣ်လိၤဘၣ်, ဒီးစံၣ်ဖျိထီၣ်တုၤဖဲယီၢ်ဒံဃၣ်ဃၣ်မးဒီး ညီနုၢ်ပိၢ်ဖးထီၣ်လၢကလံၤကျါန့ၣ်လီၤ. မ့ၣ်ပိၢ်အံၤဘၣ်တၢ်ဘျၢလီၤအီၤလၢ ဟီၣ်ခိၣ်ဖီလာ်ခဲလၢာ်ဝံၤ ထးဘိဖိလၢ အိၣ်လၢမ့ၣ်ပိၢ်အခိၣ်ထိး လၢအတုၤပိၢ်ဖးထီၣ်တၢ်န့ၣ် ဘၣ်တၢ်ပာ်ဖျါထီၣ်အီၤလၢ ဟီၣ်ခိၣ်မဲာ်ဖံးခိၣ်သနာ်က့ နထံၣ်အီၤတသ့ညီညီဘၣ်. ဒီးမ့ၣ်ပိၢ်လၢခံတကလုာ်န့ၣ်မ့ၢ်ဝဲ မ့ၣ်ပိၢ်မၤဟးဂီၤသိလ့ၣ်. မ့ၣ်ပိၢ်မၤဟးဂီၤသိလ့ၣ်န့ၣ် အက့ၢ်အဂီၤ အရဲၣ်ဒိၣ်န့ၣ် မ့ၣ်ပိၢ်မၤသံပှၤကူပှၤကညီလၢ ပှၤဘျၢလီၤအီၤလၢဟီၣ်ခိၣ်လာ်ဒီး အိၣ်ထဲသိးဒီးလီခီအီၣ်မ့ၤန့ၣ်လီၤ. အက့ၢ်အဂီၤတခီအိၣ်ကဝီၤကျီၤ ဒီးလွံၢ်နၢၤန့ၣ်လီၤ. ဒီးညီနုၢ်ပိၢ်ဖးထီၣ်အသဟီၣ်ဆူၣ်ဒိၣ်မးလီၤ. အဝဲန့ၣ်မၤဟးဂီၤဝဲ သုးသိလ့ၣ်ထးတဖၣ်ဒၣ်လဲာ်န့ၣ်အဃိ မ့မ့ၢ်သိလ့ၣ်ပတီၢ်မုၢ်တဖၣ်တခီ မၤဟးဂီၤဝဲဒိၣ်ဒိၣ်မုၢ်မုၢ်ဝံၤ ပှၤလၢဟဲဒိးပိၢ်အခံတဖၣ်တုၤဒၣ်လဲာ် ဘၣ်ဒိဘၣ်ထံး ဘၣ်သံဘၣ်ပှၢ်သ့န့ၣ်လီၤ. မ့ၣ်ပိၢ်အံၤ ညီနုၢ်ဘၣ်တၢ်ဒိးလီၤအီၤလၢ ကျဲမုၢ်ဖးဒိၣ်အဖီခိၣ်ဒီး ကျဲကပၤန့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ တၢ်ဟ့ၣ်ပလီၢ်မ့ၣ်ပိၢ်တၢ်လီၤဘၣ်ယိၣ်တၢ်ပနီၣ်တဖၣ်န့ၣ် မ့ၢ်မနုၤတဖၣ်လဲၣ်. ထံကီၢ်အါဘ့ၣ်တၢ်ဟ့ၣ်ပလီၢ်မ့ၣ်ပိၢ်တၢ်လီၤဘၣ်ယိၣ်အတၢ်ပနီၣ်န့ၣ်မ့ၢ်ဝဲ အလွဲၢ်ဂီၤအဖီခိၣ်အိၣ်ဒီး တၢ်ခိၣ်ဃံအကူဝါဒီး တၢ်ဃံခံဘိခီပတာ်လိာ်အသးအက့ၢ်အဂီၤဒီး မ့ၣ်ပိၢ်တၢ်ဟ့ၣ်ပလီၢ်အံၤ ညီနုၢ်တၢ်ကွဲးဃာ်ဝဲလၢ ကိၣ်လၤဝါကျိာ် မ့တမ့ၢ် ပှၤလီၢ်ကဝီၤဖိအကျိာ်တခါခါန့ၣ်လီၤ. ပမ့ၢ်လဲၤတုၤလၢတၢ်လီၢ်လၢပတလဲၤဘၣ်ဒံးနီတဘျီဘၣ်န့ၣ် လိၣ်ဝဲလၢ ပကသံကွၢ်လီၢ်ကဝီၤဖိတဖၣ်လၢ ဟီၣ်ကဝီၤအံၤ တၢ်ဟ့ၣ်ပလီၢ်မ့ၣ်ပိၢ်တၢ်လီၤဘၣ်ယိၣ်အပနီၣ်အိၣ်ဒ်လဲၣ်န့ၣ် မ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. မ့ၣ်ပိၢ်တဖၣ်အံၤ ညီနုၢ်တၢ်ဒိးလီၤအီၤလၢ ဟီၣ်ခိၣ်လာ်မ့ၢ်ဂ့ၤ, ဟီၣ်ခိၣ်မဲာ်ဖံးခိၣ်သ့ၣ်တဖၣ်ဒီး နီၣ်ဖးထီတဖၣ်အလီၢ်ခံမ့ၢ်ဂ့ၤန့ၣ်လီၤ. မ့ၣ်ပိၢ်တဖၣ်အံၤ ညီနုၢ်တၢ်ဒိးလီၤအီၤလၢ ဟီၣ်ခိၣ်လာ်, ဟီၣ်ခိၣ်မဲာ်ဖံးခိၣ်သ့ၣ်တဖၣ်ဒီး နီၣ်ဖးထီတဖၣ်အလီၢ်ခံန့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၣ်ကမ့ၢ်ဝဲ တၢ်ပနီၣ်လၢပာ်ဖျါထီၣ်မ့ၣ်ပိၢ်တၢ်လီၤဘၣ်ယိၣ်အိၣ်အဂ့ၢ်တဖၣ်န့ၣ်လီၤ. အခီၣ်ထံးတခါန့ၣ်မ့ၢ်ဝဲ ဆၣ်ဖိကီၢ်ဖိဘၣ်ဒိဒီးသံ, ဒီးမ့ၣ်ပိၢ်လၢအိၣ်ဖျါထီၣ်တစဲးဖိဒီးတၢ်ထံၣ်န့ၢ်ညီ, ပျံၤထးဒီးလီမ့ၣ်အူပျံၤတဖၣ်ထီၣ်တဲာ်, သ့, တပိာ်ဒီးတၢ်မုၢ်တၢ်ဘိအတၢ်အိၣ်သးတဖၣ် ဆီတလဲသးတဆံးတက့ၢ်, ဒီးဟီၣ်ခိၣ်အမဲာ်ဖံးခိၣ်ထီထီၣ်တစဲးဒီးက့ၤနုာ်သးတစဲး, တၢ်ထံၣ်န့ၢ်မ့ၣ်ပိၢ်အပီးအလီတဖၣ်, တၢ်ကမီၤလၢတၢ်မၤပိၢ်ဖးတၢ်တဖၣ်, တၢ်ခိၣ်ဆူတဖၣ်, တၢ်စူးကွံာ်အီၤလၢဟီၣ်ခိၣ်လိၤ, နီၣ်တဖၣ်ဒီး တၢ်မုၢ်တၢ်ဘိတဖၣ်တအိၣ်ဒ်ညီနုၢ်အသိး, တၢ်ဝးတ့ၢ်ဃာ်မဲာ်တဖၣ်ဒီး တၢ်ခူၣ်တ့ၢ်ဃာ်ဟီၣ်ခိၣ်ပူၤဖိတဖၣ်, တၢ်ဒုးကဲထီၣ်တ့ၢ်ဝဲတၢ်ပနီၣ်တဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၣ် ကမ့ၢ်ဝဲ တၢ်ကဒီသဒၢ drone တၢ်လီၤဘၣ်ယိၣ်အဂီၢ် တၢ်လၢပကဘၣ်လူၤပိာ်မၤထွဲတဖၣ်န့ၣ်လီၤ. တၢ်ဂ့ၢ်အခီၣ်ထံးတခါန့ၣ်ကမ့ၢ်ဝဲ တၢ်ဟ့ၣ်ပလီၢ်ဆိဘၣ်ထွဲတၢ်ဟဲဒုးတၢ်ဒီး drone, တၢ်ဟဲဒုးတၢ်ဒီး drone စံးတၢ်န့ၣ် မ့ၢ်တၢ်မနုၤလဲၣ်. Drone စံးတၢ်န့ၣ် ဘၣ်တၢ်ကိးအီၤလၢ Unmanned Aerial Vehicles, UAV ကဘီယူၤလၢတလိၣ်ပှၤနီဘၣ်န့ၣ်လီၤ. ကဘီယူၤအံၤ အက့ၢ်အဂီၤ အရဲၣ်ဆံးဒီး ဘၣ်တၢ်ပၢဆှၢအီၤဒီးတၢ်ပီးတၢ်လီလၢ တၢ်လီၢ်အယံၤဒီးတၢ်နီအီၤန့ၣ်လီၤ. တၢ်ထီထီၣ်တၢ်ဒိတၢ်ဂီၤတဖၣ်အသိး တၢ်ထီထီၣ်တၢ်စုကဝဲၤစ့ၢ်ကီးသ့န့ၣ်လီၤ. လၢတၢ်န့ၣ်အဃိ မ့ၢ်တၢ်ပီးတၢ်လီတခါလၢ ဟ့ၣ်တၢ်ကီတၢ်ခဲဖးဒိၣ်လၢ တၢ်ဘံၣ်တၢ်ဘၢအဂီၢ်န့ၣ်လီၤ. သုးကီၣ်ကးအသုးတဖၣ်ညီနုၢ်စူးကါဝဲ drone လၢ ကတ့ၢ်လီၤမ့ၣ်ပိၢ်သးဒီး တၢ်မၤပ့ၢ်ဆါတၢ်ဃုသ့ၣ်ညါ တၢ်ဖံးတၢ်မၤအဂီၢ်န့ၣ်လီၤ. Drone လၢပှၤဒုးတၢ်န့ၣ် အိၣ်ဝဲအကလုာ်ကလုာ်န့ၣ်လီၤ. အခီၣ်ထံးတကလုာ်န့ၣ်မ့ၢ်ဝဲ drone လၢအဆံးတဖၣ်, drone လၢအဆံးတဖၣ်အံၤ ယူၤလၢမူကပိာ်လိၤဖုၣ်ဖုၣ်ဝံၤ အကလုၢ်စ့ၢ်ကီးသီၣ်ဆံးဝဲလီၤ. Drone ဝဲအံၤ ညီနုၢ်တၢ်စူးကါအီၤလၢ ပ့ၤစှၤတၢ်ဃုသ့ၣ်ညါတၢ်ဖံးတၢ်မၤအဂီၢ်ဝံၤ တၢ်စူးကါစ့ၢ်ကီးဝဲလၢ တၢ်ကတ့ၢ်လီၤမ့ၣ်ပိၢ်ဆံးဖိတဖၣ်အဂီၢ်လီၤ. Drone ခံကလုာ်တကလုာ်န့ၣ် ကမ့ၢ်ဝဲ drone လၢတဒိၣ်တဆံးတဖၣ်, drone တဖၣ်အံၤ ယူၤလၢမူကပိာ်လိၤန့ၣ်ထီထီဝံၤ ဝံစိာ်ဝဲမ့ၣ်ပိၢ်လၢပိၢ်ဖးဆူၣ်တဖၣ်သ့န့ၣ်လီၤ. ဒီးတၢ်လၢ drone တဖၣ်န့ၣ် ဒုးတၢ်ဒ်လဲၣ်. သုးကီၣ်ကးအသုးတဖၣ် ညီနုၢ်စူးကါဝဲ drone လၢ ကတ့ၢ်လီၤမ့ၣ်ပိၢ်ဖဲ ပှၤအိၣ်ဖှိၣ်ရိဖှိၣ်ဒီးတၢ်သူၣ်ထီၣ်တဖၣ်န့ၣ်လီၤ. မ့ၣ်ပိၢ်လၢဘၣ်တၢ်စူးကါအီၤလၢ drone တဖၣ်န့ၣ် ဆံးဘၣ်ဆၣ် အတၢ်ပိၢ်ဖးအသဟီၣ်ဆူၣ်ဝဲဒိၣ်မးန့ၣ်လီၤ. Drone တဖၣ်န့ၣ် ချ့ဒီး ယူၤလၢကလံၤကျါန့ၢ်ဝဲ တၢ်ဆၢကတီၢ်ယံာ်သ့န့ၣ်လီၤ. အက့ၢ်အဂီၤအရဲၣ်ဆံးအသိး သတူၢ်ကလာ်ပကပာ်သူၣ်ပာ်သးအီၤအဂီၢ် ကိးခဲဝဲဝံၤ drone အံၤ ဟဲနုာ်လီၤလၢတၢ်ဘှ့ၣ်တၢ်ဘီၣ်ဒီး ဒုးတၢ်သ့န့ၣ်လီၤ. တၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ မ့ၣ်ပိၢ်ကလုာ်လၢတၢ်ထီထီၣ်စူးကါအီၤလၢ drone တဖၣ်အလိၤန့ၣ်မ့ၢ်ဝဲ မ့ၣ်ပိၢ်လၢပိၢ်ဖးသဟီၣ်ဆူၣ်, မ့ၣ်ပိၢ်အံၤတၢ်စူးကါဝဲလၢတၢ်ကမၤဟးဂီၤတၢ်သူၣ်ထီၣ်တဖၣ်ဒီး သိလ့ၣ်တဖၣ်အဂီၢ်န့ၣ်လီၤ. လၢခံတခါန့ၣ်မ့ၢ်ဝဲ မ့ၣ်ပိၢ်လၢဒုးဖျိးထီၣ်မ့ၣ်ပိၢ်အက့အခီဖိတဖၣ်, မ့ၢ်မ့ၣ်ပိၢ်တကလုာ်လၢ လီၤတဲာ်လၢဟီၣ်ခိၣ်လိၤတဘျီဃီဒီး အက့အခီဖိတဖၣ်ရၤလီၤအသးလၢ တၢ်လီၢ်အဃၢလွံၢ်ကပၤဝးဝးန့ၣ်လီၤ. လီၤဆီဒၣ်တၢ် မ့ၢ်မ့ၣ်ပိၢ်တကလုာ်လၢ ညီနုၢ်တၢ်စူးကါအီၤလၢ တၢ်ပညိၣ်ဒုးဝဲပှၤကူပှၤကညီန့ၣ်လီၤ. ဒီးလၢခံတခါန့ၣ်မ့ၢ်ဝဲ မ့ၣ်ပိၢ်မ့ၣ်အူတဖၣ်, မ့ၣ်ပိၢ်မ့ၣ်အူတဖၣ်အံၤ တၢ်စူးကါဝဲလၢတၢ်ကမၤဟးဂီၤ ပှၤကူပှၤကညီအိၣ်ဟံၣ်ဃီတဖၣ်, တၢ်သူၣ်ထီၣ်တဖၣ်ဒီး တၢ်သူၣ်တၢ်ဖျးအလီၢ်တဖၣ် တၢ်ကဒွဲၣ်အူမၤဟးဂီၤအီၤအဂီၢ်န့ၣ်လီၤ. ဒီးမ့ၣ်ပိၢ်တဖၣ်အံၤ မၤဟးဂီၤတၢ်သ့ဒ်လဲၣ်. မ့ၣ်ပိၢ်ဆံးဖိဒၣ်လဲာ် မၤဟးဂီၤကၠိတဖၣ် ဟံၣ်ဃီတဖၣ် ကသ့ၣ်ဒၢဒီး ကျါတဖၣ်သ့ဒိၣ်ဒိၣ်မုၢ်မုၢ်န့ၣ်လီၤ. မ့ၣ်ပိၢ်အက့ခီလၢပိၢ်ဖးဖျိးထီၣ်တဖၣ်န့ၣ် မၤသံဝဲတၢ်သးသမူလၢ အိၣ်ဖဲအဘၢၣ်ကဝီၤ မံၤထၢၣ် 50 တုၤ 100 ပူၤသ့န့ၣ်လီၤ. မ့ၣ်ပိၢ်လၢဒုးအီၣ်မ့ၣ်အူတဖၣ်န့ၣ် ဒုးအိၣ်ထီၣ်မ့ၣ်အူတဖၣ်ဒီး ရၤလီၤအသးဆူခိၣ်ဃၢၤဒီတလီၢ်ညါအဃိ သးသမူလီၤမၢ်သ့အသိး အောက်ဆီဂျင်ကလံၤလၢာ်ဒီး သးသမူဘၣ်လီၤမၢ်ကွံာ်သ့န့ၣ်လီၤ. အဃိဒီး တသ့ဖဲအသ့ ပကပူၤဖျဲးဒီးတၢ်ဘၣ်ဒိဘၣ်ထံးအဂီၢ် ပကတဲဘၣ်သုလၢ သုကဘၣ်အိၣ်ဒ်လဲၣ်န့ၣ်လီၤ. နၤဒီးနပှၤဟံၣ်ဖိ ကဒီသဒၢသးလၢ drone တၢ်လီၤဘၣ်ယိၣ်တဖၣ်အဂီၢ် တၢ်လၢသုကဘၣ်မၤထွဲအီၤန့ၣ်ကမ့ၢ်ဝဲ drone အတၢ်ပနီၣ်တဖၣ် ပကဘၣ်ပာ်သူၣ်ပာ်သးအီၤထီဘိ. Drone မ့ၢ်ဟဲန့ၣ် ပနၢ်ဟူဘၣ်အကလုာ်လၢမူကပိာ်လိၤသ့န့ၣ်လီၤ. တဘျီတခီၣ်န့ၣ် drone လၢဟဲယူၤလၢတၢ်ထီၣ်ထီတဖၣ် အကလုၢ်သီၣ်ဆံးဒိၣ်မးလီၤ. အဃိဒီးပသးမ့ၢ်ဒ်ဝံၤဒ်ဝီန့ၣ် ပကဘၣ်ကွၢ်ထီၣ်လၢမူကပိာ်လိၤဒီး ပမ့ၢ်ထံၣ်တၢ်ဖိတၢ်လံၤဆံးဆံးဖိတခါလၢ ယူၤတယံၤတဘူၣ်ဒီး သုးအသးဆူန့ၣ်ဆူအံၤလၢမူကပိာ်လိၤန့ၣ် မ့ၢ် drone သ့န့ၣ်လီၤ. ပမ့ၢ်ကွၢ်ဆၢၣ်မဲာ်ဘၣ်တၢ်အိၣ်သးဒ်အံၤလံန့ၣ်ဒီး တၢ်လၢပကဘၣ်မၤထွဲတဘျီဃီတဖၣ်န့ၣ်ကမ့ၢ်ဝဲ ပကဘၣ်နုာ်လီၤဆူ တၢ်သူၣ်ထီၣ်လၢအိၣ်ဒီးအခိၣ်ဒူၣ်ပူၤတဘျီဃီန့ၣ်လီၤ. ဒီးတဘၣ်အိၣ်ဘူးဒီးမဲာ်ထံကလၤတြဲၤဒီးတြဲၤတဖၣ်အကပၤတဂ့ၤ. တဘၣ်အိၣ်လၢတၢ်ပျီပူၤတဂ့ၤ. မ့ၢ်အိၣ်လၢတၢ်ပျီပူၤန့ၣ် တဘၣ်အိၣ်ဖှိၣ်ရိဖှိၣ်သးတဂ့ၤ. တဂၤဒီးတဂၤန့ၣ် ပကဘၣ်အိၣ်လီၤဖးတဂၤတလီၢ်တဂၤတလီၢ်န့ၣ်လီၤ. မ့ၢ်လၢ drone န့ၣ် ပှၤဒိတၢ်ဂီၤအိၣ်အဃိ ပညိၣ်ခးဝဲလၢပှၤအိၣ်အါဝဲအလီၢ်သ့န့ၣ်လီၤ. ဒီးပကဘၣ်အိၣ်လၢတၢ်ပူၤအိၣ်သဒၢသးလၢမ့ၣ်ပိၢ်, ပကဘၣ်အိၣ်ဒါလီၤသးလၢထံကျိတဖၣ်အပူၤ, ဘၣ်ဆၣ်ပတဘၣ်အိၣ်လၢ တၢ်လီၢ်လၢတၢ်ဒိတၢ်ဂီၤထံၣ်ပှၤဆံးဆံးအလီၢ်ဘၣ်. ပကဘၣ်အိၣ်လၢ ပှၤကွၢ်တၢ်လၢတၢ်ဖီခိၣ်ပှၤတထံၣ်ပှၤအလီၢ်ဒီး ဒါလီၤသးလၢဟီၣ်ခိၣ်လိၤဝံၤ ကျၢၢ်ဃာ်ခိၣ်သၣ်ဃံလၢစုန့ၣ်လီၤ. ဒီးပကဘၣ်ဟးဆှဲးတၢ်စူးကါတၢ်ဖိတၢ်လံၤလၢ ဖျါကပီၤဆဲးဆၢက့ၤတၢ်တဖၣ်, ဒီးတဘၣ်အိၣ်ဖဲတၢ်ဖိတၢ်လံၤအဝဲန့ၣ်အကပၤတဂ့ၤ. လီၤဆီဒၣ်တၢ်ပကဘၣ်အိၣ်ပလီၢ်သးလၢ drone တဖၣ်န့ၣ် ပညိၣ်လီၤတၢ်လၢပှၤအိၣ်ဖှိၣ်ရိဖှိၣ်အလီၢ်ဒီး ဟီၣ်ခိၣ်မဲာ်ဖံးခိၣ်လၢအထံၣ်လီၤဝဲတၢ်ဟူးတၢ်ဂဲၤအိၣ်အလီၢ်န့ၣ်လီၤ. Drone မ့ၢ်ဟဲဒုးတၢ်န့ၣ် တၢ်ဆၢကတီၢ်တယံာ်အါဘၣ်, ဒီးမ့ၣ်ပိၢ်အချံလၢအတပိၢ်ဒံးတဖၣ်မ့ၢ်အိၣ်တ့ၢ်န့ၣ် တဘၣ်ထိၣ်ဘူၣ်အီၤနီတစဲးတဂ့ၤ. ပကဘၣ်ဆှၢတၢ်ကစီၣ်ဆူ ပၢပြးပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲ တၢ်ဒီသဒၢထီရီၤလၢတၢ်ကဘၣ်မၤထွဲဝဲတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်မၤထွဲန့ၣ် ကမ့ၢ်ဝဲ တ့ထီၣ်တၢ်အိၣ်သဒၢမ့ၣ်ပိၢ်တၢ်ပူၤအလီၢ်လၢအကျၢၤဒီး မ့ၣ်အူအီၣ်ကီ လၢတၢ်ကွၢ်စိလီၤအီၤလၢမူကပိာ်လိၤ တၢ်တထံၣ်န့ၢ်အီၤညီညီအလီၢ်. ခံထံၣ်တထံၣ်န့ၣ်ကမ့ၢ်ဝဲ ပကဘၣ်ကတဲာ်ကတီၤဃာ်အီၤ, ပကဘၣ်ကတဲာ်ကတီၤဃာ်ထံအီၤ တၢ်အီၣ်ဃ့ဒီး ကသံၣ်ကသီတဖၣ်ထီဘိန့ၣ်လီၤ. သၢထံၣ်တထံၣ်န့ၣ်ကမ့ၢ်ဝဲ ပကဘၣ်စိာ်ဃာ်လီၤဆီမ့ၣ်အူ, လီတဲစိဒီး ဝဲၤလ့လိတဖၣ်ဃုာ်ဒီးပှၤန့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ ဖဲပအိၣ်တၢ်အလီၢ်ဒီး ပကလဲၤဆူတၢ်အိၣ်သဒၢသးလီၢ်ချ့ချ့ကသ့အဂီၢ် ပကဘၣ်ဃုသ့ၣ်ညါဆိတ့ၢ်ဃာ်ကျဲသ့ၣ်တဖၣ်န့ၣ်လီၤ. လီၤလီၤဆီဆီတၢ်လၢပအဲၣ်ဒိးပာ်ဖျါန့ၣ်ကမ့ၢ်ဝဲ drone အတၢ်ဒုးန့ၣ် ဆူၣ်ဒီးတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်ဘၣ်ဆၣ် တၢ်ဂ့ၢ်လၢပတဲဘၣ်သုကတီၢ်ခဲအံၤတဖၣ် တၢ်မ့ၢ်လူၤပိာ်မၤထွဲဝဲန့ၣ် မၤစှၤလီၤတၢ်ဘၣ်ဒိဘၣ်ထံးသ့ဝဲန့ၣ်လီၤ. တၢ်ဂ့ၢ်လၢပသ့ၣ်ညါဘၣ်ခဲအံၤတဖၣ်စ့ၢ်ကီး ပမ့ၢ်ဟ့ၣ်ခီဟ့ၣ်နီၤလီၤဆူ ပှၤလၢအိၣ်ဘူးဒီးပှၤတဖၣ်န့ၣ် ကကဲထီၣ်တၢ်ပာ်ဃုာ်မၤစၢၤသကိးတၢ်လၢ တၢ်အိၣ်ဒီသဒၢဆိသးတၢ်ရဲၣ်တၢ်ကျဲၤအပူၤန့ၣ်လီၤ. တၢ်အိၣ်ပလီၢ်ဆိသးတၢ်ဂ့ၢ်တဖၣ်လၢပပာ်ဖျါထီၣ်န့ၢ်သုလၢကတီၢ်ခဲအံၤတဖၣ်အံၤ ပမုၢ်လၢ်စ့ၢ်ကီးလၢ သုကဟ့ၣ်ခီဟ့ၣ်နီၤဘၣ်ဆူ ပှၤလၢသုခိၣ်သုဃၢၤတဖၣ် ဒ်သိးကကဲထီၣ်တၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. လၢခံကတၢၢ် ပဝဲ R2K ပှၤမၤတၢ်ဖိတဖၣ် ပအဲၣ်ဒိးဆၢဂ့ၤဆၢဝါဘၣ် R2K ပှၤဒိကနၣ်တၢ်ဖိတဖၣ်လၢ မ်သုကပူၤဖျဲးထီၣ်တၢ်လီၤဘၣ်ယိၣ်တဖၣ်ဒီး သုကဒိးန့ၢ်ဘၣ်တၢ်မုာ်တၢ်ခုၣ်လၢအဆိအချ့န့ၣ်တက့ၢ်. R2K ပှၤဒိကနၣ်တၢ်ဖိခဲလၢာ် ပတၢ်ရဲၣ်တၢ်ကျဲၤဆူညါတခါန့ၣ်ကမ့ၢ်ဝဲ တၢ်ဟ့ၣ်ပီညါသနၢၣ်တၢ်ရဲၣ်တၢ်ကျဲၤန့ၣ်လီၤ. တဟါအံၤ ပှၤလၢကဟ့ၣ်ခီဟ့ၣ်နီၤပှၤတၢ်ဟ့ၣ်ပီညါသနၢၣ်တၢ်ရဲၣ်တၢ်ကျဲၤန့ၣ်ကမ့ၢ်ဝဲ ယၤ နီၢ်ဖီထံထၣ်န့ၣ်လီၤ. ဒီးတၢ်ဟ့ၣ်ပီညါလၢပကဟ့ၣ်ဒိကနၣ်သုအခိၣ်တီန့ၣ်ကမ့ၢ်ဝဲ ဟီၣ်ခိၣ်မဲာ်ဖံးခိၣ်တၢ်ကပီၤအတၢ်ဆဲးဆၢက့ၤအဂ့ၢ်န့ၣ်လီၤ. အိၣ်ခိးဒိကနၣ်သကိးနီၤ. အခဲအံၤန့ၣ် ပကပာ်ဖျါထီၣ်န့ၢ်သု ဟီၣ်ခိၣ်မဲာ်ဖံးခိၣ်တၢ်ကပီၤဆဲးဆၢက့ၤအဂ့ၢ်လၢ ပကြၢးသ့ၣ်ညါတဖၣ်န့ၣ်လီၤ. တၢ်လၢဟီၣ်ခိၣ်မဲာ်ဖံးခိၣ်အံၤန့ၣ် မုၢ်တၢ်ကပီၤဂံၢ်သဟီၣ်လၢအဒိၣ်န့ၢ်ဝဲတဖၣ် စူးဟံးန့ၢ်ဃာ်ဝဲဝံၤ မုၢ်တၢ်ကပီၤဂံၢ်သဟီၣ်တနီၤန့ၣ် ပျၢ်လီၤကွံာ်ဝဲဆူမူပျီပူၤအဂ့ၢ်န့ၣ် အပူၤကွံာ်အကူၣ်တၢန့ၣ် ပပာ်ဖျါထီၣ်န့ၢ်သုအဃိ သုသ့ၣ်ညါလံန့ၣ်လီၤ. မုၢ်တၢ်ကပီၤတဖၣ်ဆဲးဆၢက့ၤဒီး ဟးထီၣ်ဝဲလၢဟီၣ်ခိၣ်မဲာ်ဖံးခိၣ်ဒ်အံၤန့ၣ် ပကိးလၢ albedo န့ၣ်လီၤ. ဒီးတၢ်လၢဟီၣ်ခိၣ်မဲာ်ဖံးခိၣ်အံၤန့ၣ် ထံမဲာ်ဖံးခိၣ်, ဟီၣ်ခိၣ်မဲာ်ဖံးခိၣ်, မဲာ်မုၢ်ခိၣ်, သ့ၣ်ပှၢ်, ဒီးထံလီၤသကါမဲာ်ဖံးခိၣ်, ဒီးတၢ်အၢၣ်သ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် တဒ်သိးလိာ်သးအဃိဒီး တၢ်ကပီၤဆဲးဆၢက့ၤစ့ၢ်ကီး ခီဖျိလၢတၢ်မဲာ်ဖံးခိၣ်အကလုာ်တဖၣ်အဖီခိၣ် တဒ်သိးလိာ်သးဘၣ်. တၢ်အၢၣ်တဖၣ်ဒီး အၣ်တၢ်တံကးဟီၣ်မိၢ်ပှၢ်ပူၤ ထံလီၤသကါတၢ်လီၢ်တဖၣ် တၢ်ကပီၤဆဲးဆၢက့ၤအိၣ်ဝဲ 90 မျးကယၤအဃိ ပတဲသ့လၢတၢ်မဲာ်ဖံးခိၣ် albedo အါဝဲန့ၣ်လီၤ. မ့မ့ၢ်ပီၣ်လဲၣ်ထံမဲာ်ဖံးခိၣ်တဖၣ်န့ၣ် တၢ်ကပီၤဆဲးဆၢက့ၤအိၣ်ဒၣ် 5 မျးကယၤအဃိ ပတဲသ့လၢ albedo စှၤကတၢၢ်န့ၣ်လီၤ. ဟီၣ်ခိၣ်မဲာ်ဖံးခိၣ်တဖၣ်တခီ albedo အလုၢ်အပှ့ၤတဒ်သိးလိာ်သးဘၣ်. သ့ၣ်ပှၢ်တဖၣ်န့ၣ် တၢ်ကပီၤဆဲးဆၢက့ၤအိၣ်ဝဲ 10 မျးကယၤတုၤ 20 မျးကယၤသ့ဝဲဝံၤ တပျံၤလါဟ့တဖၣ်ဒီး မဲာ်မုၢ်ခိၣ်တဖၣ်န့ၣ် တၢ်ကပီၤဆဲးဆၢက့ၤအိၣ်ဝဲ 35 မျးကယၤဃၣ်ဃၣ်န့ၣ်လီၤ. ဟီၣ်ခိၣ်ဒီတဖျၢၣ် albedo စးဆၢလၢအမ့ၢ် albedo ratio န့ၣ် အိၣ်ဝဲ 31 မျးကယၤန့ၣ်လီၤ. အဃိဒီး ဟီၣ်ခိၣ်ကလံၤကထၢဒီး တၢ်ဖိတၢ်လံၤလၢအိၣ်လၢဟီၣ်ခိၣ်မဲာ်ဖံးခိၣ်တဖၣ် စူးဟံးန့ၢ်ဃာ်မုၢ်တၢ်ကပီၤ 69 မျးကယၤလီၤန့ၣ် ဘၣ်တၢ်ဟံးန့ၢ်အခီပညီဒ်န့ၣ်လီၤ. အခဲအံၤန့ၣ် ပသ့ၣ်ညါဘၣ် albedo အဂ့ၢ်န့ၣ်မ့ၢ်လံ. တၢ်အံၤန့ၣ် ဘၣ်ထွဲလိာ်သးဒီးမူခိၣ်ကလံၤသီၣ်ဂီၤအတၢ်ဆီတလဲန့ၣ်ဒ်လဲၣ်. ဘၣ်မနုၤဃိ လိၣ်လၢပဘၣ်သ့ၣ်ညါလဲၣ်. တၢ်သံကွၢ်ဒ်န့ၣ်တဖၣ်န့ၣ် အိၣ်ထီၣ်ဝဲဒၣ်သ့လီၤ. အဃိဒီးယအဲၣ်ဒိးပာ်ဖျါထီၣ်န့ၢ်သုလၢ တၢ်လၢ albedo န့ၣ် လၢဟီၣ်ခိၣ်ဂံၢ်သဟီၣ်တယၢၢ်ပှဲၤသိး ဒီးမူခိၣ်ကလံၤသီၣ်ဂီၤအဖီခိၣ် တၢ်ဘၣ်ထွဲအိၣ်ဝဲအါမးန့ၣ်လီၤ. တၢ်ဘၣ်ထွဲအိၣ်ဝဲအါမးန့ၣ်လီၤ. တၢ်လၢပနၢ်ပၢၢ်အီၤသ့, တၢ်လၢပနၢ်ပၢၢ်အီၤညီကတၢၢ်န့ၣ် ကမ့ၢ်ဝဲဒၣ် albedo အလုၢ်အပှ့ၤမ့ၢ်အါန့ၣ် မုၢ်တၢ်ကပီၤအတၢ်ဆဲးဆၢက့ၤစ့ၢ်ကီးအါဝဲအဃိ မၤစၢၤဝဲဒၣ် ဟီၣ်ခိၣ်မဲာ်ဖံးခိၣ်ဒ်သိးကခုၣ်လီၤက့ၤန့ၣ်လီၤ. Albedo အလုၢ်အပှ့ၤမ့ၢ်စှၤန့ၣ် albedo အလုၢ်အပှ့ၤမ့ၢ်စှၤန့ၣ် တၢ်စူးဟံးန့ၢ်ဃာ်မုၢ်တၢ်ကပီၤအါအဃိ ဒုးကိၢ်လၢထီၣ်ဝဲဟီၣ်ခိၣ်ဖျၢၣ်န့ၣ်လီၤ. ပဝဲတၢ်သးသမူတဖၣ်လၢ ပဘၣ်အိၣ်မူအဂ့ၢ်တဖၣ်အံၤ ပဘၣ်ထွဲဝဲဒၣ်ဒီး တၢ်စူးဟံးန့ၢ်ဃာ်မုၢ်တၢ်ကပီၤဒီး တၢ်ကပီၤဆဲးဆၢက့ၤတယၢၢ်ပှဲၤသိးတဖၣ်အါမးအဃိ ကြၢးလၢပကဘၣ်သ့ၣ်ညါဃာ်တၢ်ဂ့ၢ်အံၤန့ၣ်လီၤ. ပမ့ၢ်ဘၣ်တဲဒိလၢပနၢ်ပၢၢ်အီၤညီန့ၣ် ကမ့ၢ်ဝဲဒၣ် albedo အလုၢ်အပှ့ၤအါဒီး တၢ်ကပီၤဆဲးဆၢက့ၤအါဝဲ ဒ်သိးဒီးထံလီၤသကါမဲာ်ဖံးခိၣ်တဖၣ် မ့ၢ်ပှံၤလီၤကွံာ်န့ၣ် လၢဟီၣ်ခိၣ်မဲာ်ဖံးခိၣ်န့ၣ် ထံမဲာ်ဖံးခိၣ်လၢ albedo အလုၢ်အပှ့ၤစှၤ ဟီၣ်ခိၣ်ညၣ်ထံးလၢအအိၣ်လၢထံလီၤသကါဖီလာ်တဖၣ် ကအါထီၣ်ဝဲန့ၣ်လီၤ. အဃိဒီး တၢ်လၢကပိာ်ထွဲထီၣ်အခံတဖၣ်န့ၣ် ကမ့ၢ်ဝဲ တၢ်ကပီၤဆဲးဆၢက့ၤအဂံၢ်ကစၢ်လီၤဝဲ ဒီးတၢ်စူးဟံးန့ၢ်မုၢ်တၢ်ကပီၤဂံၢ်သဟီၣ် ကအါဒိၣ်ထီၣ်ဝဲအဃိ ဟီၣ်ခိၣ်မဲာ်ဖံးခိၣ်စ့ၢ်ကီး ကကိၢ်အါထီၣ်ဝဲန့ၣ်လီၤ. တၢ်ကိၢ်အါထီၣ်ဒ်သိးအံၤအဃိဒီး ထံလီၤသကါမဲာ်ဖံးခိၣ်တဖၣ် ကပှံၤလီၤကဒီးဝဲ ဒီးပီၣ်လဲၣ်ထံမဲာ်ဖံးခိၣ်ကလဲၤထီၣ်ဒိၣ်ထီၣ်ဝဲန့ၣ်လီၤ. လၢတၢ်ဂ့ၢ်အံၤအဃိ တၢ်စူးဟံးန့ၢ်မုၢ်တၢ်ကပီၤဂံၢ်သဟီၣ်ကအါထီၣ်ကဒီးဝဲ ဒီးတၢ်ကိၢ်ကအါထီၣ်ကဒီးဝဲဒီး ကလဲၤတရံးအသးဒ်အံၤန့ၣ် တဂီၤဘၣ်တဂီၤန့ၣ်လီၤ. ဒီးတၢ်လၢ albedo အလုၢ်အပှ့ၤန့ၣ် ဘၣ်ထွဲလိာ်အသးဒီး ဟီၣ်ခိၣ်ကိၢ်လၢထီၣ်တဘျီဃီအဃိ ဘၣ်ထွဲဃုာ်စ့ၢ်ကီးဒီး မူခိၣ်ကလံၤသီၣ်ဝီၤဆီတလဲအသးတဖၣ်န့ၣ်လီၤ. သ့ၣ်ပှၢ်တဖၣ်ဟးဂီၤလၢာ်ကွံာ်ဝဲ, ဘၣ်ဃးဒီးဝ့ၢ်အတၢ်ဂုၤထီၣ်ပသီထီၣ်တဖၣ်, ဒီးထံလီၤသကာ်ပှံာ်လီၤကွံာ်ဝဲ, ဒီးပီၣ်လဲၣ်ထံမဲာ်ဖံးခိၣ်ထီထီၣ်ဝဲ, ဟီၣ်ခိၣ်မဲာ်ဖံးခိၣ်အတၢ်ဆီတလဲအသးဒ်အံၤသ့ၣ်တဖၣ်အံၤ တုၤဆီတလဲဝဲ albedo အလုၢ်အပှ့ၤအဃိ ပဝဲပှၤဟီၣ်ခိၣ်ဖိတဖၣ်လၢပဘၣ်အိၣ်မူအိၣ်ဆိးဝဲဒၣ်လၢ ဟီၣ်ခိၣ်မဲာ်ဖံးခိၣ်အံၤန့ၣ် ပကဘၣ်သ့ၣ်ညါ albedo အဂ့ၢ်ဒီး ဒ်သိးပခိၣ်ဃၢၤန့ဆၢၣ် သုတဟးဂီၤအါထီၣ်အဂီၢ် ပကဘၣ်အိၣ်မူဖံးမၤတၢ်လၢတၢ်ပာ်သူၣ်ပာ်သးအပူၤကိးဂၤန့ၣ် မ့ၢ်ပတၢ်ပာ်ဖျါထီၣ်န့ၢ်သုတၢ်ဂ့ၢ်အံၤန့ၣ်လီၤ. မ့ၢ်နီၢ်ပီၣ်တံၣ်တၢ်ဧၢ, တၢ်ရဲၣ်တၢ်ကျဲၤဆူညါတခါလၢပကပာ်ဖျါထီၣ်န့ၢ် R2K ပှၤဒိကနၣ်တၢ်ဖိတဖၣ်အဂီၢ်န့ၣ် ကမ့ၢ်မနုၤလဲၣ်. မ့ၢ်ဒ့ဖိလၢဒိၣ်, တၢ်ရဲၣ်တၢ်ကျဲၤဆူညါတခါလၢပကပာ်ဖျါထီၣ်န့ၢ် R2K ပှၤဒိကနၣ်တၢ်ဖိတဖၣ်အဂီၢ်န့ၣ် ကမ့ၢ်ဝဲတၢ်သံကွၢ်စံးဆၢသနၢၣ်တၢ်ရဲၣ်တၢ်ကျဲၤန့ၣ်လီၤ. မ့ၢ်နီၢ်ပီၣ်တံၣ်တၢ်ဧၢ, လၢတဟါအံၤ လၢ R2K ပှၤဒိကနၣ်တၢ်ဖိတဖၣ်အဂီၢ် တၢ်သံကွၢ်စံးဆၢသနၢၣ်တၢ်ရဲၣ်တၢ်ကျဲၤလၢ ပကပာ်ဖျါထီၣ်န့ၣ် ကဘၣ်ထွဲဒီးတၢ်ဂ့ၢ်မနုၤလဲၣ်. မ့ၢ်ဒ့ဖိလၢဒိၣ်, တဟါအံၤလၢ R2K ပှၤဒိကနၣ်တၢ်ဖိတဖၣ်အဂီၢ် တၢ်သံကွၢ်စံးဆၢသနၢၣ်တၢ်ရဲၣ်တၢ်ကျဲၤန့ၣ် ပကပာ်ဖျါထီၣ်န့ၢ်အဝဲသ့ၣ်တၢ်ထံၣ်လိာ်သံကွၢ်ဒီး ကညီပှၤကူၣ်ဘၣ်ကူၣ်သ့တဂၤလၢမ့ၢ် သရၣ်စီၤကပ့ၤလၢ ဘၣ်ထွဲဒီးတၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်အဂ့ၢ်အကျိၤတဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတဖၣ်အံၤ R2K ပှၤဘၣ်မူဘၣ်ဒါစီၤထိၣ်လွံၢ်ဘုထံၣ်လိာ်သံကွၢ်ဝဲန့ၣ်လီၤ. အိၣ်ခိးဒိကနၣ်သကိးနီၤ. နံၤလၢအဂ့ၤသရၣ်. မ့ၢ်နံၤလၢအဂ့ၤလီၤ. သရၣ် နဲန့ၣ် ပသ့ၣ်ညါဘၣ်နၤလၢ ပကညီကလုာ်အကျါန့ၣ် ပှၤကူၣ်ဘၣ်ကူၣ်သ့တဂၤမ့ၢ်နီၤ, ဒီးနမ့ၢ်စ့ၢ်ကီးပှၤလၢ ကျိၣ်စိလၢတၢ်ကူၣ်ဘၣ်ကူၣ်သ့တဖၣ် ပသ့ၣ်ညါဘၣ်ဒ်န့ၣ်, ဒီးခဲအံၤန့ၣ် ပသ့ၣ်ညါဘၣ်စ့ၢ်ကီးလၢ နအိးထီၣ်ဝဲဒၣ်ကၠိတဖျၢၣ်မ့ၢ်နီၤ, ကၠိလၢအမ့ၢ် တၢ်ပၢတၢ်ပြး ဒီးတၢ်ပၢဆှၢရဲၣ်ကျဲၤကမျၢၢ် ကၠိတဖျၢၣ်လီၤ. ဒီးဘၣ်ထွဲဒီးသရၣ်ကၠိအံၤန့ၣ် သရၣ် အတၢ်ပညိၣ်ဒီးတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် ကမ့ၢ်မနုၤလဲၣ်. တၢ်ဘျုးလီၤ. တၢ်ဘျုးလၢတနံၤညါအံၤ မ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢကစံးဆၢတၢ်သံကွၢ်တဆံးတက့ၢ်လၢ တၢ်သုးတၢ်ကျဲၤတခါညါအံၤအဖီခိၣ်လီၤ. ဒီးဒ်ပသ့ၣ်ညါအသိးလီၤ, ကၠိအီၤဒုးအမ့ၢ်ဒၣ်တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်ကၠိလီၤ. ဒီးတၢ်မၤလိကၠိတခါအံၤန့ၣ် ပတၢ်တိာ်ပာ်အီၤန့ၣ် ဒ်သိးပသ့ၣ်ညါအသိးလီၤ. ဒ်ပပှၤကညီဒီကလုာ်စၢဖှိၣ်ကရၢ တၢ်ပၢၢ်ဆၢအတၢ်တိာ်ပာ်အိၣ်ဝဲဒၣ်ဒ်သိးဒီး ပကမ့ၢ်ပှၤတကလုာ်လၢအန့ၢ်ဘၣ်သးတၢ်ခွဲးတၢ်ယာ်ဒ်သိးကစံၣ်ညီၣ်ပၢဘၣ်လီၤက့ၤသးခွဲးယာ်, ဒီးတၢ်စံၣ်ညီၣ်ပၢဘၣ်လီၤက့ၤသးခွဲးယာ်န့ၣ် ဘၣ်ထွဲဒီးတဘျီဃီစ့ၢ်ကီးမ့ၢ်ဒၣ် တၢ်ပၢဆှၢရဲၣ်ကျဲၤ ပနီၢ်ကစၢ်ဒၣ်ဝဲ ပထံဖိကီၢ်ဖိဒီးပကမျၢၢ်သ့ၣ်တဖၣ်လီၤ. တၢ်အဃိသတးန့ၣ် တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်တၢ်ဖံးတၢ်မၤအဝဲအံၤန့ၣ် မ့ၢ်စ့ၢ်ကီးတၢ်ပညိၣ်လၢပတၢ်ပၢၢ်ဆၢအတၢ်ပညိၣ် ဒီးမ့ၢ်စ့ၢ်ကီးပပှၤကလုာ်တၢ်ပညိၣ်အဃိသတးဒီးန့ၣ် ပတၢ်ပညိၣ်လၢပဒုးအိၣ်ထီၣ်ကၠိအဝဲအံၤန့ၣ် မ့ၢ်ဒၣ်တၢ်တမံၤဃီဒီး ပကညီဒီတကလုာ်ညါတၢ်ပညိၣ်ဒ်သိးဒီး ပကအိၣ်ဒီး ပနီၢ်ကစၢ်ဒၣ်ဝဲပကီၢ်ဒီး တၢ်သုးတၢ်ကျဲၤသ့ၣ်တဖၣ်လၢပကပၢဆှၢရဲၣ်ကျဲၤလီၤက့ၤဘၣ်ဒၣ်ဝဲပနီၢ်ကစၢ်ပသးန့ၣ် မ့ၢ်ဒၣ်တၢ်တမံၤဃီန့ၣ်လီၤ. မ့ၢ်သရၣ် လၢခံတခါမး လၢပဝဲကမျၢၢ်ဖိတဂၤအနီၢ်ကစၢ်ဒၣ်ဝဲန့ၣ် ဘၣ်ထွဲဒီးတၢ်ပၢဆှၢရဲၣ်ကျဲၤကမျၢၢ် တၢ်ရဲၣ်တၢ်ကျဲၤအံၤန့ၣ် ပကြၢးနၢ်ပၢၢ်တၢ်မနုၤသ့ၣ်တဖၣ်လဲၣ်. မ့ၢ် အဝဲန့ၣ်ဒုးမ့ၢ်တဲန့ၣ် ဒ်သိးလၢခဲအံၤ ပထံလီၢ်ကီၢ်ပူၤဒီးပပှၤကလုာ်တၢ်အိၣ်သးန့ၣ် ပပှၤကလုာ်တၢ်အိၣ်သးအီၤန့ၣ် ပနီၢ်ကစၢ်ဒၣ်ဝဲပကီၢ် ဒီးပတၢ်ပၢတၢ်ပြးအက့ၢ်အဂီၤန့ၣ် ပတမၤဖျါထီၣ်ဘၣ် မုၢ်မုၢ်နီၢ်နီၢ်ဒံးဘၣ်. အဃိသတးဒီးန့ၣ် ပမ့ၢ်ဘၣ်ကွၢ်န့ၣ် ပပှၤကလုာ်တၢ်ဂံၢ်စၢ်ဘါစၢ်အိၣ်လၢတၢ်ပၢဆှၢရဲၣ်ကျဲၤက့ၤ ပနီၢ်ကစၢ်ဒၣ်ဝဲ ပပှၤကလုာ်အဂ့ၢ်အဝီသ့ၣ်တဖၣ်တၢတခါ ခံခါတခါအီၤန့ၣ် လၢညါ ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် လၢကလၤဝါအစိၤ တၢ်ပၢတၢ်ပြးအဆၢကတီၢ်ဒၣ်လဲာ်န့ၣ် ပပှၤကညီသ့ၣ်တဖၣ်န့ၣ် အါတက့ၢ်န့ၣ် အိၣ်ဝဲဒၣ်လၢမ့ၢ်မးတဲလၢ professionals အခီပညီ ကဲ engineer ကဲကသံၣ်သရၣ် ကဲတၢ်ဖံးတၢ်မၤ မၤတၢ်ဖံးတၢ်မၤအဂုၤအဂၤသ့ၣ်တဖၣ်အိၣ် ဘၣ်ဆၣ်သနာ်က့ဒီး အဝဲသ့ၣ်အနီၢ်ကစၢ်ဒၣ်ဝဲအီၤန့ၣ် ကမ့ၢ်ပှၤလၢအကကဲတၢ်ပၢတၢ်ပြး အခိၣ်အနၢ်သ့ၣ်တဖၣ်န့ၣ် ပပှၤကလုာ်အကျါန့ၣ်စှၤ ဒီးတၢ်ဒုးတၢ်ယၤသုးဝ့ၢ်ဂီၤတခီန့ၣ် ပပှၤကလုာ်အိၣ် လၢ engineer တၢ်ဖံးတၢ်မၤ professional အဂၤန့ၣ် ပပှၤကလုာ်အိၣ် ဘၣ်ဆၣ်သနာ်က့ဒီး ပပှၤကလုာ်တၢ်ဂံၢ်စၢ်ဘါစၢ်အိၣ်လၢတၢ်ပၢတၢ်ပြးတခီ အဃိသတးန့ၣ် ဒ်ကမျၢၢ်တဂၤအသိးအီၤန့ၣ် ပမ့ၢ်ကွၢ်တၢ်မၤလိဒ်သ့ၣ်တဖၣ်န့ၣ် တၢ်လၢတၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမ့ၢ်တၢ်ဖံးတၢ်မၤန့ၣ် ပမ့ၢ်တမၤလိန့ၢ်အီၤမုၢ်မုၢ်နီၢ်နီၢ်န့ၣ် ပကမၤက့ၤအီၤဒီး ပကသူၣ်လီၤဆီလီၤပတၢ်ပၢတၢ်ပြးအဂ့ၢ်အဝီသ့ၣ်တဖၣ်န့ၣ် ပမ့ၢ်တၢ်လၢအကီအဃိသတးဒီးန့ၣ် တၢတခါ အခီပညီ ပလီၢ်ပကျဲ ပဒူပသဝီ ပခူပဝ့ၢ်သ့ၣ်တဖၣ်န့ၣ် ပအဲၣ်ဒိးစံၣ်ညီၣ်ပီၣ်တ့ၢ်အီၤဒီး ပအဲၣ်ဒိးပၢဆှၢရဲၣ်ကျဲၤအီၤဒ်လဲၣ်. ပအဲၣ်ဒိးသးလီတၢ်ဒိၣ်ထီၣ်ထီထီၣ်ဒ်လဲၣ်တကလုာ်လဲၣ်. ပအဲၣ်ဒိးသးလီသူၣ်ထီၣ်ဘှီထီၣ်ကီၢ်သူလ့ၤဒ်လဲၣ်တဘ့ၣ်လဲၣ်န့ၣ် အခီပညီန့ၣ် ခဲအံၤကတည်းက ပမ့ၢ်ပမၤလိပာ်စၢၤဒီး ပမ့ၢ်သ့ၣ်ညါပာ်စၢၤန့ၣ် ကမ့ၢ်တၢ်သူၣ်ထီၣ်ဘှီထီၣ်ကီၢ်သူလ့ၤခါဆူညါအဂီၢ်န့ၣ် ကမ့ၢ်တၢ်ကတဲာ်ကတီၤသးလၢအဂ့ၤ. အဝဲန့ၣ်န့ၣ် ပကမျၢၢ်ကဘၣ်သ့ၣ်ညါ ဒီးခိၣ်နၢ်လၢအကပှၤလၢအကကဲထီၣ်ခိၣ်နၢ်လၢခံတစိၤသ့ၣ်တဖၣ်စ့ၢ်ကီး ကဘၣ်သ့ၣ်ညါတၢ်အဝဲန့ၣ်. မ့ၢ်သ့ၣ်ညါတၢ်အဝဲန့ၣ်မးဒီး တၢ်ဒုးတၢ်ယၤလၢပဒုးအီၤဒီးတၢ်ပၢၢ်ဆၢလၢပထံပဖံးမၤလၢပမၤဝံၤဒီး အလီၢ်မ့ၢ်အိၣ်လၢအဆၢကတီၢ်မ့ၢ်တုၤဘၣ်လၢပကဘၣ်ဟံးထီၣ်ဖီၣ်ဒီးတၢ်ဖံးတၢ်မၤတဘျီဃီန့ၣ် ပပၢဆှၢရဲၣ်ကျဲၤပလီၢ်က့ၤပသးကသ့တဘျီဃီန့ၣ်လီၤ. ပမ့ၢ်တကတဲာ်ကတီၤပာ်စၢၤဒ်အံၤဒီး ပမ့ၢ်တမၤလိပာ်စၢၤဒ်အံၤဒီး ပမ့ၢ်တဃုထံၣ်သ့ၣ်ညါပာ်စၢၤအီၤန့ၣ် အဆၢကတီၢ်မ့ၢ်ဘၣ်ခဲကမး ပမ့ၢ်လဲၤဟးဃုကမူၣ်ခွဲးခွးတၢ်န့ၣ် ဆိကမိၣ်ကမ့ၢ်တၢ်ကီတၢ်ခဲလၢပပှၤကလုာ်အဂီၢ်တခါအဃိသတးန့ၣ် ကမျၢၢ်သ့ၣ်တဖၣ်ကျဲးသ့ၣ်ညါတၢ်အဝဲအံၤဒီး တၢ်အဝဲအရ့ဒိၣ်ထဲလဲၣ် ပမ့ၢ်သ့ၣ်ညါန့ၣ် ကမ့ၢ်တၢ်လၢအဂ့ၤလီၤ. လၢခံတခါမးသရၣ် မ့မ့ၢ်ပမ့ၢ်ကွၢ်လၢပဒိၣ်တဖုအဂီၢ်မးနီၤ, တၢ်ရဲၣ်တၢ်ကျဲၤဒ်မ့ၢ် တၢ်ပၢဆှၢရဲၣ်ကျဲၤကမျၢၢ်အံၤန့ၣ် အဝဲမ့ၢ်သ့ၣ်အဂီၢ်န့ၣ် တၢ်ရဲၣ်တၢ်ကျဲၤအံၤန့ၣ် အရ့ဒိၣ်ထဲလဲၣ် လၢပဒိၣ်တဖုအဂီၢ်န့ၣ်မးနီၤ. မ့ၢ် အခီပညီန့ၣ် ပမ့ၢ်ကွၢ်န့ၣ် ခဲအံၤ ကညီဒီကလုာ်စၢဖှိၣ်ကရၢန့ၣ် ပဝဲပှၤကလုာ်ကညီတၢ်ပၢၢ်ဆၢန့ၣ် ဘၣ်တၢ်တီခိၣ်ရိၣ်မဲ ကညီဒီကလုာ်စၢဖှိၣ်ကရၢ, ကညီဒီကလုာ်စၢဖှိၣ်ကရၢ တၢ်ဖံးတၢ်မၤန့ၣ် အိၣ်ဝဲဒၣ်သၢမံၤ. တၢတမံၤအီၤဒုန့ၣ် ခဲအံၤန့ၣ် တၢ်ပၢၢ်ဆၢတၢ်ဖံးတၢ်မၤလီၤ. အခီပညီ တၢ်ပၢၢ်ဆၢတၢ်ဖံးတၢ်မၤ ဒ်သိးဒီးပအဲၣ်ဒိးသးလီလဲၤတုၤပထံရူၢ်ကီၢ်သဲးဖီတၢၣ်အဂီၢ်န့ၣ်, ခံခါတခါအီၤန့ၣ် မ့ၢ်ဝဲဒၣ်တၢ်ကရူၢ်ကရၢ, ကရၢကရိဒီးပပှၤကလုာ်သ့ၣ်တဖၣ် ဒ်သိးဒီးကပာ်ဖှိၣ်မၤသကိးလၢတၢ်ပၢၢ်ဆၢတၢ်ဖံးတၢ်မၤအပူၤ. သၢခါတခါအီၤန့ၣ် တၢ်ပၢတၢ်ပြးလၢပၢဆှၢရဲၣ်ကျဲၤလၢ ခဲအံၤတၢ်ပၢၢ်ဆၢဟီၣ်ကဝီၤပူၤ ကမျၢၢ်လၢအအိၣ်ဒီးပှၤ, ကမျၢၢ်လၢအဆီၣ်ထွဲပှၤသ့ၣ်တဖၣ်. အဃိသတးဒီးန့ၣ် မ့ၢ်ဘၣ်တဲတီတီန့ၣ် တၢ်ပၢဆှၢရဲၣ်ကျဲၤတၢ်ဖံးတၢ်မၤဒီးတၢ်ပၢတၢ်ပြး ပမ့ၢ်တနၢ်ပၢၢ်ဘၣ်သၢဖျၢၣ်န့ၣ် ပမ့ၢ်ပကဲထီၣ်ပှၤတကလုာ်လၢအိၣ်ဒီးတၢ်ခွဲးတၢ်ယာ်လၢကစံၣ်ညီၣ်တဲာ်န့ၢ်ပဘူၣ်ပတီၢ်ဒၣ်ဝဲန့ၣ်မ့ၢ်တသ့ဘၣ်. အဃိသတးန့ၣ် ပမ့ၢ်တဲတီတီလိၤလိၤန့ၣ် without self-determination, without governance and public administration န့ၣ် there is no self-determination မ့ၢ်ဘၣ်တဲတီန့ၣ်. အဃိသတးန့ၣ် တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်တၢ်ဖံးတၢ်မၤတအိၣ်ဘၣ်န့ၣ် ပကဲထီၣ် ပမ့ၢ်ပှၤတကလုာ်လၢစံၣ်ညီၣ်တဲာ်န့ၢ်အဘူၣ်တီၢ်ဒၣ်ဝဲတသ့ဘၣ်. တၢ်အဃိန့ၣ်မ့ၢ်တၢ်အရ့ဒိၣ်ကတၢၢ်လီၤ. မ့ၢ် လၢခံတခါမ့ၢ်နီၤ, ပအဲၣ်ဒိးသ့ၣ်ညါလၢကီၢ်ပယီၤအပူၤအီၤန့ၣ် အပူၤကွံာ်ပဒိၣ်မ့ၢ်နီၤ, တချုးလၢ သုဟံးန့ၢ်ဆူၣ်တၢ်စိတၢ်ကမီၤန့ၣ် တၢ်ဖံးတၢ်မၤလၢဘၣ်ထွဲဒီးတၢ်ပၢဆှၢရဲၣ်ကျဲၤကမျၢၢ်ဝဲန့ၣ် သရၣ်ထံၣ်ဒ်လဲၣ် အိၣ်ပတီၢ်တုၤဖဲလဲၣ်တၢ်လဲၣ်မ့ၢ်နီၤ. မ့ၢ်ဘၣ်တဲဒီဒုန့ၣ်လၢ တချုးလၢသုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤအခါန့ၣ် ပမ့ၢ်ဘၣ်တဲန့ၣ် ပဝဲ ပတၢ်ကရၢကရိဒီးပတၢ်ပၢၢ်ဆၢန့ၣ် ပမၤတၢ်ပၢၢ်ဆၢတကပၤဒီးတကပၤ ပတဲဘၣ်ဃးဒီးတၢ်မုာ်တၢ်ခုၣ်, ပတဲဘၣ်ဃးဒီးတၢ်မုာ်တၢ်ခုၣ် ပကတဲာ်ကတီၤပသးလၢဘၣ်ဃးဒီး NCA nationwide ceasefire တၢ်ဖံးတၢ်မၤ, မ့ၢ်ဘၣ်တဲန့ၣ် တၢ်ကရၢကရိ ပတၢ်ကရၢကရိခိၣ်နၢ်သ့ၣ်တဖၣ်အဒိၣ်အထီခဲလၢာ်ခဲဆ့ဃၣ်ဃၣ် လၢလီၢ်ခၢၣ်သးအပတီၢ်အံၤ လၢကီၢ်ရ့ၣ်အပတီၢ်ဒၣ်လဲာ်န့ၣ် ဟ့ၣ်လီၤဝဲဒၣ်အတၢ်ဆၢကတီၢ်လၢာ်လၢာ်ဆ့ဆ့ လၢထံရူၢ်ကီၢ်သဲးတၢ်ဖံးတၢ်မၤဒီး လၢတၢ်ကတိၤတၢ်မုာ်တၢ်ခုၣ်တၢ်ဖံးတၢ်မၤတဘျီညါန့ၣ် မ့ၢ်ဘၣ်တဲတီတီန့ၣ် အပူၤကွံာ်တၢ်ဆၢကတီၢ်လၢ စးထီၣ်လၢ 2010 ဘျဲၣ်, 2011, 12 ပတုၤလၢ 2020 အထံၣ်န့ၣ် အနံၣ် 10 အတီၢ်ပူၤန့ၣ် ပဟ့ၣ်လီၤပတၢ်ဖံးတၢ်မၤ ပတၢ်ဆၢကတီၢ်သ့ၣ်တဖၣ်လၢာ်လၢ တၢ်တဲဂဲၤခဲန့ၣ်လၢထံရူၢ်ကီၢ်သဲးတခီ, တၢ်ကတိၤဘၣ်ဃးဒီးတၢ်မုာ်တၢ်ခုၣ် တၢ်န့ၣ် တၢ်ပတုာ်တၢ်ခးတခီအဃိသတးန့ၣ် ပကွၢ်ထွဲက့ၤ ပကမျၢၢ် ပတၢ်ပၢဆှၢရဲၣ်ကျဲၤကမျၢၢ်တၢ်ဖံးတၢ်မၤဒီး တၢ်ပၢတၢ်ပြးလၢပဟီၣ်ကဝီၤပူၤန့ၣ် မ့ၢ်ဘၣ်တဲန့ၣ် ပဟ့ၣ်တၢ်ဆၢကတီၢ်တန့ၢ်ကစီၣ်ဘၣ်. ပတဟ့ၣ်တၢ်ဆၢကတီၢ်တန့ၢ်ကစီၣ်ဘၣ်. ဘၣ်ဆၣ်သနာ်က့ဒီး ဖဲသုးမီၤစိရိၤဟံးန့ၢ်ဆူၣ်တၢ်ဆၢကတီၢ်ဝံၤအလီၢ်ခံန့ၣ် ပသ့ၣ်ညါပလၢၢ်ဘၣ်လၢ အီၤ ထံဖိကီၢ်ဖိကမျၢၢ်သ့ၣ်တဖၣ်လၢအိၣ်လၢလၢညါပဒိၣ်တၢ်ပၢတၢ်ပြးသ့ၣ်တဖၣ်ဖီလာ်န့ၣ် ခဲအံၤန့ၣ် ဘၣ်ဟဲအိၣ်ကဒုလၢပတၢ်ပၢတၢ်ပြးအကဒုဖီလာ်. အဃိသတးန့ၣ် ပတၢ်ပၢတၢ်ပြးန့ၣ် မ့ၢ်တၢ်ပၢတၢ်ပြးထဲတခါဃီလၢအိၣ်ဂၢၢ်စၢထၢၣ်အသး လၢတၢ်ပၢတၢ်ပြးလၢကီၢ်အူပူၤ လီၤပှီၢ်အခါဒၣ်ကယဲၢ်န့ၣ် ပဝဲတၢ်ပၢတၢ်ပြးလၢပကီၢ်သူလ့ၤပူၤန့ၣ်အိၣ်. အဃိသတးန့ၣ် ပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ကမျၢၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်လၢအိၣ်လၢညါအိၣ်လၢပဒိၣ်တၢ်ပၢတၢ်ပြးသ့ၣ်တဖၣ်န့ၣ် ခဲအံၤန့ၣ် ဘၣ်ဟဲအိၣ်ကဒုလၢပတၢ်ပၢတၢ်ပြးဖီလာ်. အဃိသတးန့ၣ် တၢ်ပၢတၢ်ပြးတၢ်ဖံးတၢ်မၤအဝဲအံၤဒီး လၢတၢ်သုးမီၤစိရိၤဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် ပတၢ်ပၢတၢ်ပြးဒီးပတၢ်ပၢဆှၢရဲၣ်ကျဲၤကမျၢၢ်သ့ၣ်တဖၣ်န့ၣ် အရ့ဒိၣ်န့ၢ်ဒံး လၢညါ အဝဲသ့ၣ် တၢ်န့ၣ်သုးမီၤစိရိၤတဟံးန့ၢ်ဆူၣ်တၢ်ဆၢ တၢ်န့ၣ် ပကတဲတၢ်စိတၢ်ကမီၤအခါ အဂၤတခါအံၤန့ၣ် မ့ၢ်ဘၣ်တဲတီတီန့ၣ် လၢညါအခါန့ၣ် ပဝဲသ့ၣ်ပခိၣ်ပနၢ် တၢ်ကရၢကရိခိၣ်နၢ် တၢ်ပၢဆှၢခိၣ်နၢ် တၢ်ဖံးတၢ်မၤသ့ၣ်တဖၣ် ပဟ့ၣ်လီၤလၢသးလၢာ်လၢာ်ဆ့ဆ့လၢ တၢ်ကတိၤ တၢ်န့ၣ် ထံရူၢ်ကီၢ်သဲးဒီး တၢ်ကတိၤတၢ်မုာ်တၢ်ခုၣ်အဂီၢ်, ဘၣ်ဆၣ်သနာ်က့ဒီးခဲအံၤန့ၣ် အဆၢကတီၢ်ဘၣ်ဝဲဒၣ်လၢ ပကဘၣ်ဟ့ၣ်ပတၢ်ဆၢကတီၢ်ဒီး ပကဘၣ်ထဲးဂံၢ်ထဲးဘါလၢာ်လၢာ်ဆ့ဆ့လၢ တၢ်သူၣ်ထီၣ်ဘှီထီၣ်က့ၤ ကီၢ်သူလ့ၤဒီးကညီအတၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤ တၢ်ဖံးတၢ်မၤသ့ၣ်တဖၣ်အပူၤလီၤ. မ့ၢ်သရၣ်, လၢခံတခါန့ၣ်မ့ၢ် ပအဲၣ်ဒိးသံကွၢ်နၤန့ၣ် ပမ့ၢ်မၤ ပတဲလၢဘၣ်ထွဲဒီးတၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤ တၢ်ဖံးတၢ်မၤဝဲန့ၣ် ပမ့ၢ်မၤအီၤတုၤလီၤတီၤလီၤဒီး ပမၤထီလီၤပတီၢ်န့ၣ် လၢပတၢ်သူၣ်လီၤကီၢ်စၢဖှိၣ်ဝဲအဂီၢ်န့ၣ် ခါဆူညါ ပကသူၣ်ထီၣ်ကီၢ်စၢဖှိၣ်အဂီၢ်န့ၣ် တၢ်ကဲဘျုးကဲဖှိၣ်အဂီၢ်န့ၣ် မနုၤသ့ၣ်တဖၣ်ကအိၣ်လဲၣ်. မ့ၢ်အဝဲန့ၣ် အခီပညီ ပမ့ၢ်မၤအီၤတုၤလီၤတီၤလီၤဒီး အခီပညီလၢ ပတၢ်ပၢဆှၢရဲၣ်ကျဲၤ လၢတၢ်ပၢတၢ်ပြးန့ၣ် ပအိၣ်ဒီးပသနူဒၣ်ဝဲပကစၢ်န့ၣ်လီၤ. အဆိ အရ့ဒိၣ်ကတၢၢ်န့ၣ် ပကဘၣ်သူၣ်လီၤဘှီလီၤ ပသနူဒၣ်ဝဲပကစၢ်. အခီပညီ မ့ၢ်တဲလၢပယီၤကျိာ်အီၤဒု ကိုယ့်ဟာကိုယ် ကိုယ့်ရဲ့အုပ်ချုပ်မှုစနစ်ကို တည်ဆောက်ရမယ်။ ကိုယ့်ရဲ့ပြည်သူ့ရေးရာ စီမံခန့်ခွဲတဲ့စနစ်ကို ကိုယ့်ဟာကိုယ် တည်ဆောက်ရမယ်။ ပကဘၣ်သူၣ်ထီၣ်ဘှီထီၣ်ဒၣ်ဝဲလၢပနီၢ်ကစၢ်ဒၣ်ဝဲဒီး ပကဘၣ်အိၣ်လၢပသနူဒၣ်ဝဲပကစၢ်. အခီပညီန့ၣ် ပမ့ၢ်တအဲၣ်ဒိးသးလီလၢပှၤဟဲပၢပှၤဘၣ်, မ့တမ့ၢ်ဘၣ်ဒီး ပမ့ၢ်တအဲၣ်ဒိးသးလီလၢပှၤကပၢပှၤလၢပှၤအဒ်သိးလၢပှၤအသနူအသိးဘၣ်န့ၣ် ပကဘၣ်အိၣ်ဒီးပသနူဒၣ်ဝဲပကစၢ်. ကီၢ်စၢဖှိၣ်မ့ၢ်ဂ့ၤ, ကီၢ်သဘျ့မ့ၢ်ဂ့ၤ, ကွၢ်လၢကီၢ်တခါဂ့ၤတခါဂ့ၤန့ၣ် ပတၢ်ပၢၢ်ဆၢအတၢ်ပညိၣ်န့ၣ် ပအဲၣ်ဒိးစံၣ်ညီၣ်တဲာ်န့ၢ်ပဘူၣ်ပတီၢ်ဒၣ်ဝဲပကစၢ်. အဃိသတးန့ၣ် ပကဘၣ်သူၣ်ထီၣ် ပတၢ်ပၢတၢ်ပြးအသနူဒၣ်ဝဲပကစၢ်, ဒီးသနူဝဲန့ၣ်အဖီခိၣ်န့ၣ် ပကသူဆိးကါအီၤဒီး ပကပၢဆှၢရဲၣ်ကျဲၤ ပထံရူၢ်ကီၢ်သဲးဒီး ပပှၤကလုာ်ဒၣ်ဝဲအဂ့ၢ်အဂီၢ်ကစၢ်. ပမ့ၢ်မၤအီၤဒ်န့ၣ် မ့ၢ်န့ၢ်သၢဖျၢၣ်ဒီး ကမ့ၢ်တၢ်ကတဲာ်ကတီၤလၢအဂ့ၤကတၢၢ်ဒီး ကမ့ၢ်တၢ်ကတဲာ်ကတီၤလၢ တၢ်သူၣ်ထီၣ်ကီၢ်စၢဖှိၣ်အဂီၢ်မ့ၢ်ဂ့ၤ, တၢ်သူၣ်ထီၣ်ကီၢ်သဘျ့အဂီၢ်မ့ၢ်ဂ့ၤ တခါခါ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တခါဂ့ၤတခါဂ့ၤန့ၣ် အရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်ပၢတၢ်ပြးဒီးပၢဆှၢရဲၣ်ကျဲၤကမျၢၢ်ဒၣ်ဝဲ. ဘၣ်မနုၤလဲၣ် ပကမျၢၢ်အီၤန့ၣ် အဲၣ်ဒိးသးလီလၢပကပၢအီၤလီၤ. ပတကမျၢၢ်အီၤန့ၣ် ပတအဲၣ်ဒိး ပကမျၢၢ်န့ၣ် တအဲၣ်ဒိးသးလီလၢ ပှၤကလုာ်အဂၤဒီး ပဒိၣ်အဂၤဟဲပၢအီၤဘၣ်. အဃိသတးန့ၣ် ပမူပဒါအိၣ်ဒီး ပဘၣ်ကတဲာ်ကတီၤပသးန့ၣ် ကမ့ၢ်တၢ်လၢအဂ့ၤကတၢၢ်. သရၣ် တၢ်သံကွၢ်လၢခံကတၢၢ်တခါမ့ၢ်နီၤ, လၢပကလုာ်ဒူၣ်ခိၣ်နၢ်သ့ၣ်တဖၣ်အဂီၢ်မ့ၢ်နီၤ, ဘၣ်ထွဲဒီး လၢအဝဲမ့ၢ်အလီၢ်ကဝီၤပူၤ တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤ တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲမ့ၢ်ကြၢးကတီၤဆိတၢ်မနုၤသ့ၣ်တဖၣ်လဲၣ်. မ့ၢ် ယဲဒုးယဆိကမိၣ် ပမ့ၢ်သူၣ်ထီၣ်ကီၢ်စၢဖှိၣ်မ့ၢ်ဂ့ၤ, ပသူၣ်ထီၣ်ပဒၣ်ဝဲပထံပကီၢ်ဒၣ်ဝဲပကစၢ်မ့ၢ်ဂ့ၤန့ၣ် အစှၤကတၢၢ်န့ၣ် ထံပထံလီၢ်ကီၢ်ထံကီၢ်ပူၤန့ၣ် ကလုာ်ဒူၣ်တဖၣ် တကလုာ်ဖးတကလုာ်ဖးတကလုာ်ဖးတကလုာ်န့ၣ် ကဘၣ်အိၣ်ဝဲဒီးတၢ်ပၢတၢ်ပြးအက့ၢ်အဂီၤဒၣ်ဝဲဒီးကစၢ်. ဘၣ်မနုၤအဃိလဲၣ်န့ၣ် ပှၤတကလုာ်ဒၣ်ဝဲစုာ်စုာ်န့ၣ် အဝဲသ့ၣ်ကဘၣ်အိၣ်ဒီးတၢ်ခွဲးတၢ်ယာ်လၢကစံၣ်ညီၣ်တဲာ်န့ၢ်ဘၣ်ဝဲ အဝဲသ့ၣ်အဘူၣ်အတီၢ်ဒၣ်ဝဲပကစၢ်. ပဝဲသ့ၣ်နာ်က့ ပတလဲၤစံၣ်ညီၣ်တဲာ်န့ၢ်အဘူၣ်အတီၢ်ဘၣ်, ပတလဲၤပၢဆူၣ်ပၢစိးကမျၢၢ်ပှၤကလုာ်အဂၤစ့ၢ်ကီးဘၣ်. အဃိသတးန့ၣ် ကလုာ်ကိးကလုာ်န့ၣ် အိၣ်ဒီးအမူအဒါဒီး အိၣ်ဒီးအတၢ်ဖံးတၢ်မၤလၢအဝဲသ့ၣ်ကဘၣ်ကတဲာ်ကတီၤသးလၢ အဝဲသ့ၣ်အနီၢ်ကစၢ်ဒၣ်ဝဲ ကဘၣ်သူၣ်ထီၣ်ဝဲဒၣ် အတၢ်ပၢတၢ်ပြးအက့ၢ်အဂီၤဒၣ်ဝဲကစၢ်. ဆိဒီးယဆိကမိၣ်ကလုာ်ကိးကလုာ်ဒဲး မ့ၢ်ထဲးဂံၢ်ထဲးဘါဒီးအိၣ်ကတဲာ်ကတီၤဒ်သိးဒီး အဝဲသ့ၣ်ကအိၣ်ဒီးအတၢ်ပၢတၢ်ပြးဒၣ်ဝဲအကစၢ်န့ၣ် ကမ့ၢ်ကီၢ်စၢဖှိၣ်တခါလၢပမ့ၢ်သူၣ်ထီၣ်အီၤဒၣ်က့ၤကီၢ်စၢဖှိၣ်န့ၣ် ကမ့ၢ်ကီၢ်စၢဖှိၣ်တခါလၢအိၣ်ဒီးတၢ်ထဲသိးတုၤသိးလၢ ကလုာ်တကလုာ်ဒီးတကလုာ်အဘၢၣ်စၢၤ. ဘၣ်မနုၤအဃိလဲၣ်, ဒ်ပတအဲၣ်ပှၤကလုာ်အဂၤဟဲပၢဆူၣ်ပၢစိးဘၣ်အသိးန့ၣ် ပဝဲသ့ၣ်စ့ၢ်ကီး ပတအဲၣ်ဒိးလဲၤပၢဆူၣ်ပၢစိးပှၤကလုာ်အဂၤစ့ၢ်ကီးဘၣ်. အဃိသတးန့ၣ် ပှၤကိးကလုာ်ဒဲးန့ၣ် အိၣ်ဒီးအမူအဒါလၢကဘၣ်ကတဲာ်ကတီၤအသးဒီး ဒ်သိးဒီးအဝဲသ့ၣ်ကအိၣ်ဒၣ်ဝဲအတၢ်ပၢတၢ်ပြးအက့ၢ်အဂီၤဒၣ်ဝဲကစၢ်, မ့မ့ၢ်ဒ်န့ၣ်သၢဖျၢၣ်ဒီး ပကသူၣ်ထီၣ်ဝဲဒၣ်ကီၢ်စၢဖှိၣ်လၢအိၣ်ဒီးတၢ်ထဲသိးတုၤသိးလၢ ထံရူၢ်ကီၢ်သဲးမ့ၢ်ဂ့ၤ, မုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်ဒိၣ်တၢ်ထီမ့ၢ်ဂ့ၤန့ၣ် ကမ့ၢ်တၢ်လၢအဂ့ၤဒီးတၢ်ကတဲာ်ကတီၤသးအဂ့ၤကတၢၢ်စ့ၢ်ကီးန့ၣ်လီၤ. တၢ်ဘျုးသရၣ် လၢနဟ့ၣ်ပှၤတၢ်ဆၢကတီၢ်ဒီး နစံးဆၢပတၢ်သံကွၢ်သ့ၣ်တဖၣ်လီၤ. တၢ်ဘျုးလၢယန့ၢ်ဘၣ်တၢ်ခွဲးတၢ်ယာ်လၢကစံးဆၢတၢ်